FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲအသီကဒီးတဖျၢၣ်နၤနီၤ. တၢ်တဖျၢၣ်ဒီးအကူတအိၣ်ဘၣ်နၤနီၤ. အဃိန့ၣ် အခိၣ်တီဒီးယူဒၤမံၤလၢ ဖံမိၢ်ဟဲ, ဖံမိၢ်ဟဲနၤနီၤ. အဃိန့ၣ် တၢ်တဲဖိတဖျၢၣ်အမံၤကမၤသးဒ်လဲၣ်, တမံၤမံၤတမံၤမံၤအမုာ်ဧါ တမုာ်ဧါဒီး ပကလဲၤလၢတၢ်တဲလီၤနီၤ. ပှၤတဲဝဲဒၣ်လၢညါတဘျီနီၤ, ပမ့ၢ်ဘၣ်က့ၤကွၢ်တၢ်လၢအပူၤကွံာ်န့ၣ် တၢ်တဲဝဲဒၣ်ကပူၤကွံာ်အနံၣ် 20, 30, 40, ဘူးလီၤလၢ 50 ညါယဲၢ်ဒီးနၤ တၢ်တဲဝဲဒၣ်. အဃိန့ၣ် သဝီအိၣ်ဝဲဒၣ်တဖျၢၣ်နၤ, သဝီတဖျၢၣ်ဒီး ပှၤတကိးဖျါဝဲမံၤသၣ်ဘၣ်, သဝီဒီးဟံၣ်ခိၣ် 30, 40 အိၣ်ယနၤ သဝီတဖျၢၣ်န့ၣ်. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် လုၢ်လီၤသးသမူလၢတၢ်ထူစံထူပှဲၤ တၢ်ဖဲးအီၣ်ဃုာ်ဖဲးအီၣ်သ့ၣ် တၢ်မၤမုာ်မၤဝဲ, ဒီးတၢ်တဲဝဲဒၣ်လၢသဝီနၢ်ပၤထံးန့ၣ် အိၣ်ဒီးထံဖိကျိဖဲန့ၣ်တဘိယဲၢ်. ထံဖိကျိတဘိန့ၣ် တၢ်တဲဝဲဒၣ်ပှၤတဘျီတခီၣ်န့ၣ် ပှၤဒူဖိတဝီဖိန့ၣ် လဲၤကဝဲၤဒီးအိၣ်က့ၤ, လဲၤဘုးအီၣ်ဆွဲဒီးအိၣ်က့ၤ, ညၣ်ပျၢ်ဒီးအိၣ်က့ၤနၤ တၢ်တဲဝဲဒၣ်ထံကျိတဘိန့ၣ် တဒိၣ်ဘၣ်တဆံးဘၣ်. အဃိန့ၣ် ပှၤဒူဖိတဝီဖိပှၤလၢညါတသိးန့ၣ် တၢ်တဲဝဲဒၣ် အီၣ်ညၣ်ကတီၤညၣ်မးနၤနီၤ. အဃိန့ၣ် တၢ်တလီၤတိၢ်ယဲၢ်ဘၣ်, အီၣ်ဖဲဝဲဒၣ်ပကတဲမးဝဲယဲၢ်ဒၣ်တသီခံသီဂီၢ်န့ၣ် မၤဝဲဒၣ်က့လီၤ, တမၤလီၤလုၢ်လီၤဘျၢၣ်ဘၣ်နၤနီၤ. အဃိန့ၣ် တၢ်တဲဖဲသဝီတဖျၢၣ်န့ၣ်လၢအခံလါန့ၣ် အိၣ်ကတီၢ်ဒီးဒဲတဖျၢၣ်, ဒဲဖိကၠီတဖျၢၣ်နၤ. မ့ၢ်ဘၣ်လဲၤလၢတၢ်တဲဝဲဒၣ်ဖဲဒဲဖိကၠီတဖျၢၣ်န့ၣ်အပူၤန့ၣ် အိၣ်ဒီးဖံသးပှၢ်တဂၤ, ဖံသးပှၢ်ဒီးဘၣ်တၢ်ကိးဒီးမံၤလၢ ဖံမိၢ်ဟဲ, ဖံမိၢ်ဟဲနၤနီၤ. တၢ်လၢဖံမိၢ်ဟဲန့ၣ် အိၣ်လီၤတဲာ်ဝဲဒၣ်အလံၤခွါတဂၤ, တၢ်မၤလံၤခွါဒီးပှၤတကိးဝဲမံၤသၣ်ဘၣ်, ပှၤကိးလၢဖံမိၢ်ဟဲအလံၤခွါန့ၣ် နလုၢ်ဒိၣ်ထီၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ. တၢ်တဲဒၣ်ဖံမိၢ်ဟဲန့ၣ် ကဲဒၣ်ပှၤကညီလၢပှၤနီၢ်ဖှီၣ်နီၢ်ယာ်လီၤ. ဖံးအီၣ်တၢ်မၤအီၣ်တၢ်ဘၣ်ဘျီဘျီ မ့ၢ်အီၣ်ဘၣ်ကသူဟီၣ်ဘီၣ်ဒီးအိၣ်ယံၤ မ့ၢ်ခုမ့ၢ်ဆှါလဲၤဃုအီၣ်ကဝဲၤအီၣ်မ့ၢ်ကဲ, အအိၣ်ဒၣ်တီၢ်အဒဲလၢသဝီခံလီၤန့ၣ် မ့ၢ်ကဘၣ်လဲၤထီၣ်လၢသဝီပူၤဒီး ဖှီၣ်တၢ်ဒ့ၣ်စဲးဒီး ဘၣ်ပနံး 10 ဘျဲၣ်ညါယဲၢ် မ့ၢ်ဘၣ်စံၣ်န့ၣ် တၢ်တဲဝဲ. အဃိန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီ တလါဘၣ်တလါနၤ, အလံၤခွါန့ၣ် ဒိၣ်ထီၣ်ဝဲဒၣ်တဘျီတကဲး, တဘျီကဲး တဘျီကဲးနၤ, ပတုၤလၢအလံၤခွါန့ၣ် အိၣ်ဒၣ် 8 နံၣ် 9 နံၣ် နံၣ် 10 ဘျီန့ၣ်, အလံၤခွါန့ၣ် ပကတဲမးဃုအီၣ်ဃာ်ထီၣ်သ့လံ. ပှၤဖဲန့ၣ်ဆၢကတီၢ်ဃာ် အနံၣ် 10, 11 နံၣ် 12 နံၣ်, ပှၤဃုအီၣ်ဃာ်ထီၣ်သ့လံ. မ့ၢ်ဟးခးအီၣ်ထိၣ် ဟးခးအီၣ်လံဧါ, မ့ၢ်ဟးကဝဲၤအီၣ်ဧါ, မ့ၢ်ဟးဘုးအီၣ်ဆွဲ ဟးခးအီၣ်ညၣ်ဖိဧါ, မၤအီၣ်သ့လံ. အဃိန့ၣ် တၢ်တဲအလံၤခွါတဂၤန့ၣ် လဲၤအိၣ်ဒီးလဲၤလၢသဝီပူၤန့ၣ် န့ၢ်ဒီးသကိးခွါဒီးတဂၤက့ၤ, ဘၣ်ဝဲသ့ၣ်ဒီသကိးခဲန့ၣ် မုာ်လိာ်သးဂ့ၤမး, တၢ်တဲဝဲဒၣ်, မ့ၢ်လဲၤဒၣ်န့ၣ် လဲၤဒ်သိးသိး, မ့ၢ်က့ၤန့ၣ်က့ၤဒ်သိးသိးနၤ. အဃိန့ၣ်ဒီး မ့မ့ၢ်တၢ်တဲမ့ၢ်လံၤခွါန့ၣ် အဲၣ်ဝဲဖံဂ့ၤမး, ဃုအီၣ်ဝဲဒၣ်ဒ့ၣ်ဖိညၣ်ဖိ, ဆွဲဖိတဒီၣ်ဖိမ့ၢ်ဘၣ်န့ၣ် တၢ်တဲဟဲက့ၤလၢဟံၣ်န့ၣ် အဝဲဖီအီၣ်တ့ၤအီၣ်စံးဝဲဒၣ်ဖံတၢ်န့ၣ် ကွၢ်ထွဲဖံလၢအနအိၣ်နံၣ် 10, 11 နံၣ်ဘျဲၣ်ဘျဲၣ်ခဲန့ၣ်ခါလံ ကွၢ်ထွဲဖံန့ၣ် ဒီးဖံနာ်က့သ့ၣ် ပကတဲမးတုၤလၢသူၣ်က့သးပှၢ်ဒိၣ်ထီၣ်တဘျီဒုန့ၣ် ကစၢ်ဒုမၤတပ့ၢ်ယဘၣ်, စုကမဲာ်တက့ၢ် ခီၣ်ကမဲာ်တက့ၢ် တၢ်လူၤဆါယီၢ်ဆါဒီး သူၣ်က့သးပှၢ်ထီၣ်တဘျီဒု, အိၣ်နၤတၢ်တဲအိၣ်ဒီးဖဲန့ၣ် တယံာ်တမီၢ်ဝဲန့ၣ် မ့ၢ်ဘၣ်ဃးဒီးလၢအလံၤခွါန့ၣ် ဆိကမိၣ်ဒီးဝဲဒၣ်ပှၤ နၢ်ဟူလၢသဝီပူၤန့ၣ် ပှၤကညီတနီၤနီၤလဲၤလီၤမၤတၢ်ဘူးဒီးလၢဝ့ၢ်တကုာ်န့ၣ် သဝီဖးဒိၣ်လဲၣ်န့ၣ်နၤ, န့ၢ်ကျိၣ်န့ၢ်စ့ဒီးဂ့ၤက့ၤ လဲၤကဲန့ၢ်ပှၤပျဲၢ် လဲၤကွၢ်န့ၢ်ပှၤကျီၢ်ပှၤပနၢ်န့ၣ်, တမ့ၢ်အိၣ်ဖဲအကစၢ်ဒူအကစၢ်တဝီဒီး ကွၢ်ငါကျီၢ်ကျီၢ်ဒီးတအိၣ်ဘၣ်နၤ အိၣ်ဒီးမၤတနံၤအီၣ်တနံၤလီၤ အဝဲသ့ၣ်သ့ၣ်တၢ်န့ၣ်, ပှၤဆိကမိၣ်တဘၣ်ယံနၤ, ဘၣ်တၢ်တနံၤန့ၣ် အဝဲဆ့ၣ်နီၤတၢၣ်ပီၣ်တၢၣ်ပီၣ်ဒီးလၢအဖံန့ၣ်, တၢ်ကိးအဖံ, အဖံန့ၣ်တၢ်တဲဝဲဒၣ်ပှၤ ခဲအံၤခါန့ၣ် ပၢ်ပဲမဲပိာ်ဒုမဲပိာ်ထီၣ်ဖးဒိၣ်လံ, အီၣ်တဘျုးတၢ်ယၤမးတဝံၣ်ဒိၣ်ဒိၣ်လၢၤဘၣ်, တၢ်န့ၣ်တၢ်တဲဝဲဒၣ်, ဖျးဒၣ်န့ၢ်ဖးယံာ်လံနၤ, ဒီးဘၣ်လီၤတၢ်လံဖံတဲ တမ့ၢ်ဘၣ်ဖံဧၢ, အံၤဒီးသးနၢ်ဟူသးလီၤလၢ ပှၤလဲၤမၤတၢ်လၢသဝီဒိၣ်လံန့ၣ်တကပၤန့ၣ် ပှၤန့ၢ်ကျိၣ်န့ၢ်စ့ဂ့ၤမးနၤ, ယဆိကမိၣ်သးယကလဲၤဖံးလဲၤမၤညါနီတဂၤယဲၢ်, မ့ၢ်နအိၣ်လၢခံမ့ၢ်နအိၣ်ကသ့ဒီးယၤနၤ, ဒီးဖံဧၢဒီးကနၣ်နၢ်ဃံးဃဲးဃဲးဃဲးဒီးတၢ်တဲအီၤတၢ်လံ, တမံၤတမံၤနီၤ ခိးလၢနညါမ့ၢ်ပှၢ်တစဲးဖိမးသ့ ခါနအိၣ် 11 နံၣ် 12 နံၣ်ဒီး နလဲၤပှၤဟံးနၤဝဲလဲၣ် အဝဲကနၣ်ဃီဒၣ်, မ့ၢ်ဒ်မ့ၢ်ဧါ ဒီးဖံမ့ၢ်သ့ၣ်ညါတဝဲ, တဘျီန့ၣ်မၤကဒီးဖဲန့ၣ် တနံၣ်ဘၣ်တနံၣ် တလါဘၣ်တလါန့ၣ် ကွၢ်ထွဲဖံ တၢ်စူၤခါဂ့ၤ တၢ်ကိၢ်ခါဂ့ၤ တၢ်ဂိၢ်ခါသ့ၣ်မတၤန့ၣ် ကွၢ်ကဟုကယာ်ဖံဂ့ၤမး တၢ်သ့ၣ်ညါတုၤလီၤထီၣ်ဘးဂ့ၤမး, ခီဖျိလၢအသ့ၣ်ညါဝဲဒၣ်အဖံအဘျုးအဖှိၣ် အဖံန့ၣ်ကွၢ်လုၢ်ဒိၣ်ထီၣ်အဃိန့ၣ်ဒီး အဘျုးအဖှိၣ်န့ၣ် တသးပ့ၤနီၣ်ဘၣ်, အံးထွဲကွၢ်ထွဲလၢလၢပှဲၤပှဲၤ တသ့ဖဲသ့နဂုာ်ကျဲးစၢးသပှၢ်ကတၢၢ်နၤ လံၤခွါတဂၤန့ၣ်, အိၣ်ပၢၢ်တုၤလၢအသးနံၣ်န့ၣ် တၢ်တဲပှဲၤထီၣ် 17 နံၣ် 18 နံၣ်လံ, နီၢ်ဒိၣ်လီၤလံမီဒီး ပှၢ်ပကတဲဖဲန့ၣ်ခါ ဖိသၣ်ခွါထီၣ်လံ ခဲဖဲန့ၣ်ခါန့ၣ်, ဝဲလီၤဝဲတဲကဒီးဖံလံနၤဧၢ, နမ့ၢ်ဘၣ်ဖံ အဃိန့ၣ်ဒီး ပှၤယကျဲၤမၤတၢ်လၢဝ့ၢ်ပူၤနီတစဲးဖိဝဲ တၢ်အံၤ ဒီးမၤလဲၤကျိၣ်ဖိစ့ဖိန့ၢ်မ့ၢ်အါထီၣ်ဒီး ပကဟဲက့ၤတ့ဒိၣ်ထီၣ်ပဒီးပဒဲပဟံၣ်ဖိဃီဖိနီတစဲးဖိဒီး ကကိးညါတစဲးဖိဧါ မၤပှၤအိၣ်ယဲနနၤကျၢၤကျၢၤယဲဖံဧၢ, နအိၣ်ဘၣ်လီၢ်တမုာ်လီၢ်တခုၣ်ယဲဘၣ်. တဘျီန့ၣ် အဖံန့ၣ် ဆိကမိၣ်ထီၣ်ယၢ်ဟီ, မ့ၢ်ဒ်မ့ၢ်ယတၢ်တဲအီၤ အၢဒီးတၢ်လံၤ န့ၣ်နဖိသၣ်ခွါထီၣ်လံ ဖံဒၣ်ဒီး မ့ၢ်လဲၤဒီးလဲၤဒီး တၢ်နကလဲၤပှဲၤနွံပှဲၤလါပှဲၤသီပှဲၤနံၣ်လီၤဒၣ် တဲလီၤတ့ၢ်တဘၣ်ဘၣ်နၤ ဖံတဲဝဲဒၣ်, ကဘၣ်နီၣ်တနံၣ်ခံနံၣ်ယဲဒီး မ့ၢ်နအိၣ်လၢခံဒီး မ့ၢ်နမၤအီၣ်ဖံးအီၣ်မၤတၢ် နမၤကပ့ၤဧါ ဖံတဲဝဲဒၣ်. တၢ်မ့ၢ်နမၤ နအိၣ်မ့ၢ်တသ့အီၣ်မ့ၢ်တသ့အီၤဒီး တလဲၤညီဘၣ် ဖံတဲဝဲ. အဖံန့ၣ် တၢ်တဲဝဲဒၣ် မၤဒုးမၤကဲဒုးကဲဒုးကဲ ထံကမဲာ်တကံခီၣ်မဲာ်တကံဒီး မ့ၢ်မၤတပှၢ်တၢၢ်ဒီး မၤသ့အီၣ်သ့ယလီၤနၤ. ဆိကမိၣ်ဝဲဒၣ်တၢ်တနံၣ်ခံနံၣ်ဒီး ဆိကမိၣ်ဒီးလၢအလံၤခွါဂီၢ် မ့ၢ်လဲၤမၤဒီးကျိၣ်ဖိစ့ဖိကန့ၢ်ဒီး ကိးညါဝဲဒၣ်ကဲဖိ အၢဒီးတၢ်လံၤတဘၣ်နီတမံၤဘၣ် ဖံတဲ ဖံနာ်က့သ့ၣ်ဂ့ၤ ယီၢ်ဘုယီၢ်ဟု ပှၤ မၤဝဲဒၣ်လဲၤကဝဲၤအီၣ်သွံမနၤသွံကဲလီၤ တဲဝဲတဘၣ်တၢ်နီတမံၤဘၣ် တၢ်တဲအီၤ. ခီဖျိလၢနဲနအိၣ်ဒီးသးဒီး နမၤန့ၢ်သးခဲလၢာ်ခဲဆ့ဒီး သးတဘၣ်လိၣ်မၤဘၣ်. နမ့ၢ်တအိၣ်ဒီးသးမၤကဲလီၤ တၢ်တဲအီၤတဘၣ်တၢ်နီတမံၤဘၣ် တၢ်လံၤ န့ၣ် ဝဲနၤ ပမ့ၢ်တဲလၢဖုၣ်န့ၣ် တၢ်တဟါန့ၣ် ဝဲဖီပာ်ဝဲမ့ၤဖိထံဖိကတဲာ်ကတီၤပာ်န့ၢ်အဖံတၢ်ဖိတၢ်လံၤဝံၤလၢ နပှၤအီၣ်မ့ၤအီထံဝံၤလီၤဒီး မ့ၢ်တဲလၢဖုၣ်န့ၣ် ဘိၣ်ထီၣ်ဝဲဆၢဘူဆၢကၤလၢမံတီၢ်ဒီးဖဲန့ၣ်တနၤ မံတီၢ်ဒီးဖဲန့ၣ်တနၤလီၤန့ၣ် မုၢ်ဝါထီၣ်ဒီးတဂီၤန့ၣ် တၢ်တဲလဲၤလီၤဖဲဒူပူၤတဝီပူၤန့ၣ် လဲၤငါန့ၢ်ဝဲပှၤလ့ၣ်တခိၣ်, ပှၤလ့ၣ်တခိၣ်န့ၣ် တၢ်တဲကဘၣ်လဲၤဒီးလၢတဝီဖးဒိၣ်လၢန့ၣ် တၢ်တဲကဘၣ်ဝဲဒၣ်တသီ ခံသီကျဲယံၤနၤ ကဘၣ်လဲၤတၢ်ဖးယံၤညါ, အဝဲသ့ၣ်ဒူတဝီန့ၣ် အိၣ်လၢပှၤဒူပှၤတဝီန့ၣ် ပှၤဖးယံၤညါနၤ ကဘၣ်လဲၤလ့ၣ်ဒီး တၢ်တဲဝဲဒၣ်တၢ် ဒီးကျဲတဂ့ၤမနုၤတဂ့ၤဒီး ပှၤလၢကျဲလီၤဆၢၣ်လီၤညၢၣ် ဘၣ်လဲၤကျိၤကျိၤကျါကျါ ကျိၤကျိၤကျါကျါ ဒီးအကဘှီယံၤနၤ အဃိန့ၣ် ဘၣ်တသီခံသီကျဲယံၤ တဲဝဲဒၣ်. န့ၣ် မ့မ့ၢ်အဖံန့ၣ် ကွၢ်ထွဲဒၣ်ဝဲပှၢ် အလံၤန့ၣ်လဲၤဝဲတလၢာ်, အဖံန့ၣ်ထူဖးသၣ်မဲာ်န့ၣ် တၢ်ထံတၢ်တီကစၢ် အံးထွဲကွၢ်ထွဲဘၣ်သးလံၤခွါဒီးအထံး, ဒီးအညါဘီၣ်ဒံး အဒိၣ်တတုာ်ခိၣ်တပှဲၤဒံးဘၣ်, လဲၤလၢပှၤဂုၤပှၤကျါဒီး ခုဒီး တသ့တဘၣ်ဘၣ်ဒီး အဆွေမျိုးတအိၣ်နီတဂၤဘၣ်, တဲဝဲဒၣ်အိၣ်ဒီးသးတဂၤအံၤဒုး သးကွၢ်ထွဲတချုးဘၣ်, အံးထွဲကွၢ်ထွဲဘၣ်တထံး အဝဲထူဖးသၣ်ကမဲာ်ညါန့ၣ်နၤ, ပှၢ်မ့ၢ်တဘျီန့ၣ်ဒီး အဖံန့ၣ်တၢ်တဲဝဲဒၣ် အိၣ် မၤကဒါဖဲန့ၣ် တနံၤဘၣ်တနံၤ, တသီဘၣ်တသီ တလါဘၣ်တလါနၤ, ယံာ်ထီၣ် ယံာ်ထီၣ် ယံာ်ထီၣ်န့ၣ် တၢ်တဲဝဲဒၣ်အဖံန့ၣ်ဒုး တၢ်အိၣ်ဆူၣ်အိၣ်ချ့တဂ့ၤဒိၣ်ဒိၣ်လၢၤဘၣ်, တၢ်ဆၢကတီၢ်န့ၣ် လဲၤတရံးသးခံနံၣ်သၢနံၣ်ယဲနၤဧၢ, တၢ်တဲအလံၤလီၤမၢ်န့ၣ်နၤ, လံၤလီၤမၢ်ဝဲဒၣ်ဖဲန့ၣ် ခံနံၣ်သၢနံၣ်လီၤန့ၣ် ဖဲဖံမိၢ်ဟဲန့ၣ် တၢ်တဲဝဲဒၣ် အိၣ်တီၢ်တဂၤန့ၣ်ဒီး ပှၢ်တဆူၣ်တချ့ဒီး လိာ်ခိၣ်ယီၢ်ခိၣ်ဒီး မၤတသ့မနုၤတသ့ ဘၣ်တနံၤန့ၣ်ဝံၤလီၤယဲန့ၣ် တၢ်ပှၤကအိၣ်လၢစုတ့ၢ်ခီၣ်ထံးတအိၣ်နီတဂၤနၤ ဝဲနၤတၢ်တဲဝဲဒၣ်ဘၣ်တနံၤန့ၣ် ကဘၣ်ဒီးလၢတၢ်စူၤဘူးထီၣ်လၢ အဝဲဒၣ်ပကတဲမး တၢ်ကယီၤထီၣ်ဘူးထီၣ်လၢတၢ်ချံၣ်လီၤထံန့ၣ် ကဲကဲနၤဧၢ, တၢ်ဘၣ်ဒုးတၢ်စူၤန့ၣ် နၤတစဲးဖိတမှဲၤဖိန့ၣ်, တၢ်တဲဖဲဒူပူၤတဝီပူၤန့ၣ် အိၣ်ဒီးတဖါတံၢ်ဒီးတဂၤက့ၤ, နဖါတံၢ်ပှၤဒူပှၤတဝီဖိတဘျုးဂၤညါ ဒီးအဘုၣ်ထိၣ်အဘုၣ်ဆီန့ၣ် ဝဲနၤတၢ်အိၣ်ဒီးဖဲန့ၣ်သီခံသီန့ၣ် ဘၣ်တနံၤန့ၣ် ပှၤဒူပှၤတဝီဖိန့ၣ် သီၣ်ထီၣ်ပၢလၢပၢလၢ ပၢလၢပၢလၢနီၤဝဲ, တၢ်အံၤဒီးဖဲလဲၣ်, ပှၤထိၣ်ပှၤဆီဒီးလီၤမၢ်ဒီးအသံတနီၤဖျီၣ်, ဝဲဒီးပှၤဒူပှၤတဝီဖိန့ၣ် ထီၣ်ဖိလီၤခိၣ်န့ၣ် နၤတဲယၤတဲ, ဒီးထိၣ်ဒီးဆီသ့ၣ်တဖၣ်အသံတဘၣ်မတၤဒုလီၤ, ကွၢ်လၢန့ၣ်တဘ့ၣ်ဒီး ကိာ်ဘိန့ၣ်လီၤလဲၤဒ်သိးတၢ်တဝံၤအီၣ်သွံၣ်န့ၣ်, ကွၢ်လၢဟၢဖၢဒီးတၢ်တဲဝဲဒၣ် ဒီးအသူၣ်အပှ့ၤအပှ့ၤကဖုန့ၣ်လီၤမၢ်လၢကၠီ, မ့ၢ်အမိၢ်ပှၢ်န့ၣ်အိၣ်ဒီးအိၣ်နၤ, ဝဲဒီးပှၤဒူပှၤတဝီဖိဆ့ၣ်နီၤတဲသကိးလီၤတၢ်နံၤနူၤ နံၤနူၤန့ၣ် တၢ်ဂ့ၢ်တၢ်ကျိၤဟါဒ်မ့ၢ်ဘၣ်ဒီးဖိးလိာ်တၢ်ဝံတၢ်နါဟးအီၣ်တုၤအီၣ်ကျီဒီးပှၤထိၣ်ပှၤဆီဒီးဟါ, ဒီးပှၤကဒူပှၤတဝီဖိတနီၤနီၤဒီးတဲကဒီးဝဲ အါ မ့ၢ်ပှၤလဲၣ် ပဒူပှၤတဝီအံၤတၢ်လီၤတိၢ်လီၤဆီတၢ်အၢတၢ်သီယဲန့ၣ် တအိၣ်မနီတဘျီမး, ကအိၣ်မးလၢခါဘျီဒ်မ့ၢ်ပှၤလဲၣ်နၤ, တၢ်ပှၤကညီအါဂၤလီၤတၢ်ထံၣ်အါမံၤ, တနီၤနီၤတဲဝဲအါ ဘၣ်ဒီးကမ့ၢ်ပှၤသ့ၣ်သ့ၣ်ယါနၤ, ဝဲဒီးဝဲသ့ၣ်သ့ၣ်တဖုန့ၣ် ကွၢ်သးမ့ၢ်တၢ်ယၢ်ဟီ, ယမ့ၢ်မ့ၢ်ဘၣ်ဖုးန့ၣ် မ့ၢ်သုဆိကမိၣ်ဆိကမးဒ်ကမ့ၢ်နမတၤလဲၣ်ဟါ, ဝဲနၤဆိကမိၣ် ယဆိကမိၣ်ဆိကမိၣ်ဃဲဃဲအါ, လၢအကျါတၢ်နၤ, ဝဲဆိကမိၣ်နၤအါဘၣ်ဒီးဖံ မ့ၢ်ဘၣ်ကဒီးဖံမိၢ်ဟဲဒီးဟါဒၣ်အံၤ, ပှၤလၢအကျါဒီးတဲထီၣ်ဒီး မ့ၢ်ပှၤလဲၣ် တဲဝဲ နဟးတဲကွၢ်မ့ၢ်တထံၣ်လၢမဲာ်မး နဟးဆံးထိကြီညါရ့ တဲဝဲ, ကကုဒီးကဲဒီးတၢ်ဒိၣ်ဒိၣ်မုၢ်မုၢ်ဒီး ပဖျ့ဆ့နသးတဘၣ်ဘၣ်, နတဲယၤတဲန့ၣ်တၢ်တဲဝဲ အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤဘၣ်တနၤန့ၣ် ပှၤထိၣ်ပှၤဆီလၢန့ၣ်တဒၢန့ၣ် တၢ်လီၤမၢ်တဘ့ၣ်ခံဘ့ၣ်, ပှၤမၤဒီးတနၤန့ၣ် တၢ်လီၤမၢ်လၢန့ၣ်တဘ့ၣ်ခံဘ့ၣ် ပှၤပှၤဘူၣ်ထိၣ်အဆီယဲန့ၣ် ပှၤနံၤအသီ ပှၤပှၤကတၢၢ်ထီၣ်ယလီၤနၤ, ပှၤကတၢၢ်နီၣ်ကသ့ၣ်တထံၣ်မိၢ်လံၤမိၢ်ပှၢ်လီၤဒီးမၤတဘၣ်နၤ, ပှၤတဘျီဒီးမၤကဒီးတဟါဒီးလံနၤဧၢ တၢ်တဟါန့ၣ် တၢ်တဲဝဲလၢမုၢ်ဟါလီၤထီၣ်န့ၣ် မူခိၣ်စူၤဒီးဖဲညါ, စူၤဒီးစူၤ, စူၤဒီးစူၤနၤပှၤ, ဒီးပှၤဒူဖိတဝီဖိတၢ်တနီၤနီၤဒီးတၢ်ဒီဒီနံၤ ဖံးတၢ်မၤတၢ်လၢဃုာ်ပူၤလၢစ့ပူၤန့ၣ် ဒီးလီၤဘှံးလီၤတီၤယ့ၤ, ဒီးမူခိၣ်စူၤဝဲဒ်န့ၣ် တၢ်တဲဝဲမံမုာ်သပှၢ်ကတၢၢ်နၤ, ဝါ, မံဒီးမံ, မံဒီးမံ, မံ မံဒၣ်န့ၣ် ပှဲၤနၣ်ရံၣ်ပှဲၤနၣ်ဖီလၢဒ်တယၤတဘၣ်ဘၣ်, တယံာ်တမီၢ်န့ၣ် မူခိၣ်န့ၣ် အတၢ်ယီၤထီၣ်ပုၢ်ထီၣ်က့ၤဝဲဒၣ်စဲးပြဲး, စဲးပြဲး စဲးပြဲး စဲးပြဲးနၤ. ဝဲတၢ်တဲဝဲဒၣ်ဖါတံၢ်အိၣ်ဒီးတဂၤက့နၤဧၢ, ဖါတံၢ်န့ၣ် ဘၣ်ဃးလၢဘုၣ်ထိၣ်ဘုၣ်ဆီဒီး ဖးအါပူၤညါက့, ဘၣ်ဆၣ်န့ၣ် အဝဲဘုၣ်ဃိဒီးဆီတဖှံန့ၣ် အတၢ်အိၣ်တဘျုးဘ့ၣ်ယၤက့နၤ. ပှၤဘၣ်လၢဝဲမံမုာ်ဖဲမုၢ်ဒီး ပှၤဘျီလၢမူခိၣ်ယီၤထီၣ်က့နၤဘျီန့ၣ် တကၠိဖိန့ၣ် အပှၤဆီန့ၣ်ကိးတပျီၤထီၣ်လံနၤ, ပှၤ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  ကတီၢ် ပှၤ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  ပှၤ အဆီသီလံနၤ. တဘျီတဘျီဒီး ပှၤဖါတံၢ်န့ၣ် အဝဲနီၣ်ထီၣ်သးနၤ, နီၣ်သးန့ၣ် အဝဲကနၣ်ထံထီၣ်ယါဟီ ယၤဝဲယၤန့ၣ် ပှၤဆီန့ၣ်ဂဲၤပျုၢ်ဂဲၤဆးန့ၣ် တၢ်တပျုၤညါဒံးပှ့ၤ, အတၢ်လိၤလၢအဝဲဘုၣ်ဝဲဒၣ်ဆီတဖှံတဖှဲးန့ၣ်နၤဧၢ. ပှၤကနၣ်ထံတဖျၢၣ် ဖီဘၣ်ထီၣ်တလိၤညါဘၣ်နၤ. တဘျီန့ၣ် အမါတဲအီၤဖဲလဲၣ်နၤ ပှၤဖုပှၢ် ဒီးနထိၣ်ကိးနဆီကိးဒီးအဘၣ်ဒီးမတၤဒုလဲၣ်, မ့ၢ်ဂုၢ်ဟဲအီၣ်ဒီးနထိၣ်နဆီဟီဧါ, မ့ၢ်ပှၤဟဲဃုာ်ဒီးနထိၣ်ဖိဆီဖိတမံၤမံၤဧါ, လဲၤကွၢ်ဆ့ၣ်သ့, နလဲၤကွၢ်ဆၣ်တထံၣ်, နအိၣ်ဒီးယဲန့ၣ်နဆီလီၤမၢ်လၢာ်နဒၣ်အံၤ, တဲဝဲဒၣ်, တဘျီန့ၣ်နာ်က့သ့ၣ်ဂ့ၤ တၢ်တဲအဝၤန့ၣ် တၢ်ကၠီထီၣ်ဝဲအိၣ်ဆီဒၢတဖျၢၣ်, ဒီးဖဲတစုလိၤန့ၣ် ဒီဖးထီတဘ့ၣ်နၤဧၢ ဒီးန့ၣ်ဒီးမူခိၣ်န့ၣ် ဖုၣ်လီၤစဲးပြဲး, စဲးပြဲးပြဲး စဲးပြဲးလၢနၤဧၢ, ဟီၣ်ခိၣ်န့ၣ်ကပၢၤကပၢၤနၤ, ကံၣ်လီၤတုၤဖဲဟံၣ်ခီၣ်ထံးလီၤဝဲ ဃၣ်ထီၣ်ထိၣ်ထီၣ်ခိၣ်လၢဟံၣ်လီၢ်ခံဖဲဘုၣ်လီၤဝဲဒၣ်ဆီဖါဖဲတဖှံသ့ၣ်တဖၣ်န့ၣ်သု, တဘျီလဲၤဘူးဒီး မ့မ့ၢ်လၢအမါန့ၣ် အတၢ်ဂဲၤဆၢထၢၣ်န့ၣ် ကွၢ်ထီၣ်လၢကဒဲပီးန့ၣ်နၤ, ကွၢ်ထီၣ်လၢကဒဲပီးန့ၣ် တၢ်ဝၤမ့ၣ်အူဖျါဒ်ကွၢ်ဖျါအံၤလီၤ, မ့ၢ်အဝၤန့ၣ် လဲၤကတိၤဒီးတၢ်မံၤမံၤယါ သူၣ်ကိၢ်သးဂီၤတၢ်လၢအဝၤဂီၢ်က့နၤဧၢ အိၣ်လၢဟံၣ်ပူၤန့ၣ် ကွၢ်ကၠိဝဲဝၤန့ၣ်, ဝဲဝၤန့ၣ်လဲၤဘူးဒီး ဘူးဒီးဆီန့ၣ်သီၣ်ညါပူၤပူၤပၤပၤ, ပူၤပူၤပၤပၤနၤဧၢနၤ, ဝဲဆိကမိၣ်တၢ်လၢသး, မ့ၢ်မတၤတဂၤ ဟဲဃုအီၤယထိၣ်ယဆီတဂၤလဲၣ်, ယမဲာ်ချၢန့ၣ်အကစၢ်ဒ်ဒွးဟဲဘၣ်, ဘျးထီၣ်ဟီ ဒီးဒီဖးထီအံၤဒုး ဘျးဝဲဒုး, ကိးမူကိးပၢ်တချုးဘၣ် ပှၤတကၠိဖိန့ၣ် အနၢ်ဟူဝဲ, အဆီန့ၣ်တၢ်တပျုၤဝဲဒၣ်ဖဲန့ၣ် ဖူဖးဖူဖး ခံထံၣ်သၢထံၣ်န့ၣ် တၢ်မၤဘှ့ယုၢ်နၤ, ဘှ့ယုၢ်လီၤန့ၣ် တၢ်တဲဝဲဒၣ်နၢ်ဟူလၢ နၢ်ဟူသီလၢပှၤအီၣ်တၢ်နၤဧၢ, ဝဲ နၢ်ဟူလီၤဝဲ, မ့ၢ်မတၤဒုးဟဲအီၣ်ဒီးသးထိၣ်သးဆီဂၤလဲၣ်နၤ, အဝဲဆိကမိၣ်ထီၣ်ဃဲ ဃဲလၢပူၤကွံာ်ခံသီသၢသီန့ၣ် ပှၤဒူဖိတဝီဖိတနီၤနီၤန့ၣ် အထိၣ်အဆီလီၤမၢ်, တဲဒီးလၢတၢ်ယိၤတၢ်ပျဲဖိလိၤဟဲအီၣ်ဒီးအထိၣ်အဆီ, မ့ၢ်ဘၣ်ကမ့ၢ်ဒီးဧါ မ့ၢ်ဘၣ်လဲၣ်နၤ, တဘျီန့ၣ် အဝဲလဲၤဘူးဒီး ဘူးဒီးဘူးဒီးဘူးကတုၤန့ၣ် ကွၢ်ကၠိလၢတၢ်မဲာ်ညါဖဲန့ၣ်တကပၤန့ၣ် ပှၤဆ့ၣ်နီၤဖဲန့ၣ် သိယုၢ်တဂၤနၤဧၢ, သိယုၢ်န့ၣ် တၢ်တဲဝဲဒၣ်အတၢ်ဃၣ်လၢချၢဃံနၤ အတၢ်စိလီၤခိၣ်န့ၣ် အတၢ်အီၣ်န့ၣ် အတၢ်အီၣ်န့ၣ်လီၤဃာ်ဒ်သိးတၢ်ဝံၣ်သိဝံၣ်ဘဲဘၣ်န့ၣ် တဘျီန့ၣ်ကိးကၠိခီလၢ အဝဲကၠီထီၣ်ဝဲ, ပတဲမၤအိၣ်ဆီဒၢန့ၣ်လၢတၢ်ဖးဖီမ့ၢ် လ့ကၠိဃီဒၣ်န့ၣ်, ဟဲ, မတၤတဂၤဟဲဃုအီၤထိၣ်ဆီတၢ်လဲၣ်ဟါ, လၢမုၢ်နၤတၢ်ခံးန့ၣ်, မၤတထံၣ် မၤတထံၣ် ယကကျီနၤသ့နၤလဲၤဃဲၤတထံၣ်နၤ လၢဒီအံၤကွၢ်ဒီးဂ့ၤလံ အတၢ်တကနၣ်ဃုာ်ဘၣ်တၢ်စိလီၤခိၣ်န့ၣ် တၢ်အီၣ်တၢ် ပှၤဘျီန့ၣ် အဝဲသးပူၤန့ၣ်တနီၤလံနၤ, အတၢ်စိလီၤတၢ်ဒုးဘၣ်ဒီးကိးတၢ်မံၤမံၤနၤဝဲနၤ, ပှၤအသးပူၤန့ၣ်အိၣ်ထီၣ်လၢဖိလိတၢ်ယိၤတၢ်ပျဲတဘျီဒုန့ၣ်, သူၣ်ချံလီၤသးချံလီၤ ပှၤတၢ်ဒူတၢ်ကိးဖဲဟဲမုၢ်ဂၤသူၣ်ပှ့ၤထီၣ်သးပှ့ၤတၢ်လီၤမၢ်ကၠီဒီး, သူၣ်တနီၤသးတနီၤကယီယီမၤတဘၣ်နၤ, တၢ်မၤလၢလၢအဲၣ်ဘၣ်ထိၣ်အဆီဖီခိၣ်န့ၣ် ကစၢ်လဲၤန့ၢ်ဆူၣ်ယံၤလီၤ. အဝဲလဲၤဝဲဒၣ်ဘူးဒီး ဘူးဒီးဘူးဒီးန့ၣ် မ့မ့ၢ်လၢအမါန့ၣ် တၢ်တဲဝဲဒၣ် ကွၢ်ကၠိထီၣ်လၢအယံၤနၤ ကွၢ်ကၠိဝဲအယံၤန့ၣ် တၢ်ဒီးအဆီကရၢၢ်ဒီးအိၣ်န့ၣ် တမ့ၢ်လၢယံၤထဲဒၣ်က့ဘၣ်နၤ, ကွၢ်ကၠိဝဲဃဲ ဃဲထံၣ်ကၠိဝဲပှၤဆ့ၣ်နီၤလၢအယံၤန့ၣ် သူသူဝဲယံၤလၢကွၢ်ကၠိဝဲတဖျါဒိၣ်ဒိၣ်ယံၤဘၣ်, မ့ၢ်ဝဲန့ၣ်လဲၤဘူးအကတုၤန့ၣ် ကိးပသူလံနၤ, ဟဲ, မတၤတဂၤလဲၣ်ဟါ, ဃၣ်ဃီၤနသးမ့ၢ်ဖျဲး, နတဃၣ်နတဃၣ် ယကလဲၤယၤနချၢဃံလဲၤဒီဖးထီတဘ့ၣ်နီၤ, မၤနဲၣ်ဒီးထံၣ်နသွံၣ်လီၤဧါ တဲယဲန့ၣ်ကတၢၢ်လီၤန့ၣ် တကၠိဖိန့ၣ် တၢ်တဒုန့ၣ် အတၢ်အိၣ်တၢ်ပတုာ်ဖျိနၤ, ပတုာ်ဖျိန့ၣ် အတၢ်ဃၣ်ဃီၤသးလံ, လၢဃၣ်ဃီၤသးန့ၣ် အဝဲဖုး အဝဲဖုးမၤဆၢဖုးန့ၣ် ကွၢ်ဒၣ်ဖျါတၢ်လၢဖံသးပှၢ်တၢ်န့ၣ် မ့ၢ်ကၠီသူကၠီဝါကွၢ်က့ၤတဘၣ်ဒီး မဲာ်သၣ်ဒုးလီၤပျံၤလီၤဖုးဖဲအကိာ်ပူၤန့ၣ်, မဲာ်သၣ်န့ၣ် ကဲကနဲၣ်ဝဲဒၣ်ထိၣ်သွံၣ်ဆီသွံၣ်ဒီဒူၣ်ဒီထၢနၤ မ့မ့ၢ်လၢကၠိခံကပၤန့ၣ်ဒုး ဖီဝဲဒၣ်ဆီန့ၣ်တခီခီတဘ့ၣ်ဘ့ၣ် ဖီဝဲကိာ်ဘိဒီးခီၣ်န့ၣ် အ့ၣ်ထုးဒီးဖဲသးန့ၣ်ပှၢ်န့ၣ်, ဝဲတဘျီန့ၣ် အဝဲထံၣ်ဒ်န့ၣ် အဝဲပျံၤပှၢ်တၢ်န့ၣ် သူၣ်တအိၣ်လိၤလိၤသးတအိၣ်လိၤလိၤဘၣ်, တဖျၢၣ်ဖိန့ၣ် အိၣ်ဆီဒၢလီၤတဲာ်ညါပူၤ, အိၣ်ဆီဒၢလီၤတဲာ်ညါပူၤန့ၣ် ပှၢ်တယၢ်ထီၣ်ဒီးန့ၣ် ကကျီဝဲက့ၤဒၣ်ဧၢ လၢကကျီန့ၣ်န့ၣ် တၢ်တဲဝဲတၢ်တဒုန့ၣ် ဖးဖျဲၣ်ညါနၤ, ကျီဝဲတဘၣ်ဒီး ဝ့ၢ်, ကျီဝဲတဘၣ်လီၤန့ၣ် တဘျီန့ၣ် အဝဲဃၣ်ကလီၢ်ခံကဟဲက့ၤစံၣ်ဒီး လၢကဟဲက့ၤစံၣ်န့ၣ် တၢ်တဖိပီၤညါဖျိ, တၢ်တဖိပီၤညါဖျိန့ၣ် ဝ့ၢ်, အမါကွၢ်ဒ်ဖုးမၤဆၢဖိဒီး ဝ့ၢ်ဘၣ်လီၤ, ပှၤတမၤဒၢယဝၤဟါ, ပှၤပျဲအံၤလီၤလၢကီၢ်လဲၤဒ့လံနၤ, စံၣ်လီၤကီၢ်လဲၤဒ့ကလဲၤတကုာ်ဖိဒီး ကွၢ်ကၠိဝဲတၢ်တဒုန့ၣ် အတၢ်ဘၢဝဲဒၣ်အဝၤဟၢဖၢန့ၣ် အဝၤကိးပသူညါဧၢ, မၤစၢၤထံ ဘိန့ၣ် ထီၣ်ဝဲထီၣ်ဝဲဒၣ်အသူၣ်အပှ့ၤန့ၣ် အီၣ်န့ၣ်ညါ ဝဲတကၠိဖိန့ၣ် အဝဲန့ၣ်ကိးပသူအကလုၢ်န့ၣ်လီၤမး ဝဲ မုၢ်ပှၢ်စံၣ်အီၤန့ၣ်ထံၣ်န့ၣ် ဖီမၤဆၢဖု မၤတသ့မၤတဘၣ်လၢၤဘၣ် လဲၤတဘူၣ်လၢၤဘၣ်ဒုး သးဝၤဒုးသံလံဒီး မ့ၢ်လဲၤဒုးကသံအါထီၣ်သးတဂၤနၤ ပှၤ တဘျီန့ၣ် ထိၣ်ထီၣ်ခိၣ်လၢတဝီသးပှၢ်ဟံၣ်န့ၣ် လဲၤစံၣ်လၢနၤ လဲၤစံၣ်ညါတူၢ် တူၢ် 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 လဲၤစံၣ်တုၤဝဲတဝီသးပှၢ်ဟံၣ်ခီၣ်ထံးန့ၣ် ဝဲတဝီသးပှၢ် ဝဲတဝီသးပှၢ်ဧၢ ဝဲ တဘျီန့ၣ် ပှၤဒူဖိတဝီဖိဖဲဟံၣ်ခိၣ်ဟံၣ်ဃၢၤန့ၣ် ကတၢၢ်ဒီးကလါနၤ ဝဲဒီးတနီၤနီၤဟဲလီၤဒ်နၤ ခဲန့ၣ် မုၢ်ခိၣ်ဖှံလီၤန့ၣ် တၢ်လီၤယၤယဲနၤ တဘျီန့ၣ် ပှၤဒူဖိတဝီဖိတနီၤလၢစိခံမနၤခံတအိၣ်ဆီဒုး ဝဲ ဟဲလီၤဝဲတၢ်မ့ၢ်တၢ်ဘၣ်မနုၤဃိလဲၣ် တၢ်တကဲသးကဲန့ၣ်ဘျီဘျီဘၣ် တုၤလၢတၢ်သီၣ်ထီၣ်ပူၤလၢပၢ်လၢ်ဒီး တနီၤနီၤသူၣ်ပိၢ်သးဝးယဲလီၤ ပှၤဟဲလီၤန့ၣ် အိၣ်ညါဂၤ 10 ဘျဲၣ်ဘျဲၣ်နၤဝဲနၤ မုၢ်လံၤမုၢ်ပှၢ်ဒီးပှၤပိာ်တၢၢ်ပိာ်ခွါလၢနီၢ်ဖးဒိၣ်ဖးထီသ့ၣ်တဖၣ်န့ၣ် ဟဲလီၤလီၤ ဖီလီၤတၢ်ထီၣ်ဒီမုၢ်ပှၢ် ဒီးဘၣ်မနုၤမးလီၤ မုၢ်နၤတၢ်ခဲန့ၣ် နကိးပသူကိးပတီၤမးတဘၢဘၢန့ၣ် တမံတ့ၢ်ဂ့ၤ မံဂ့ၤတဂ့ၤ ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ တဲဝဲဒၣ် အံၤဒ်ပှ့ၤမဲာ်တၢ်ဒုတဒုန့ၣ်လဲၣ် အံၤဒ်မၤသံအသးဝးဒီး အတၢ်အီၣ်သံသးဝးလံ တဲဝဲ ဟါ တဝီသးပှၢ်ဘၣ်လၢဟဲစံၣ်လီၤဃီနၢ်ဟူဒီး ဖဲလဲၣ်နၤ မ့မ့ၢ်ဒီးယၤဖိဒိၣ်မုၢ် မ့မ့ၢ်တဝဲဖါတံၢ်ဧၢ တဲဝဲဒၣ် မ့ၢ်ဖိဒိၣ် အဝဲဒၣ်ဒိၣ်မုၢ်ပှၢ် မ့ၢ်တဝဲဒိၣ်ဖုဧၢ တဲဝဲ မ့မ့ၢ်လဲၤကွၢ်စၢဖျါဒံး တဝီသးပှၢ်န့ၣ် ကပျးကန့ၣ် ဟဲတဲဝဲ ဒူဖိတဝီဖိသ့ၣ် လဲၤကွၢ်စၢဖျါဒံး လၢဒိၣ်မုၢ်ပှၢ်တၢ်ဟံၣ်တဘျးဖိတဲဝဲ ပှၢ်တဘျီန့ၣ် နၤဟဲယၤဟဲ နၤဟဲယၤဟဲ တုၤလၢဟဲတုၤဘျီန့ၣ် တၢ်တဲဝဲဒၣ် ထံၣ်ဝဲဒၣ်ဖဲဒိၣ်ဖုဒီးန့ၣ် အတၢ်သံန့ၣ် ကိာ်ပူၤအီၤ မၤမဲာ်သၣ်ချံဘှဲၣ်ကတဲ ဘၣ်ဒီးတချုးလၢအသံဝဲဒ်လၢတၢ်ပျံၤတၢ်ဖုးဒီးတၢ်ဂဲၤပျုၢ်ဂဲၤဆးဖီခိၣ်ဒီး တူၢ်ဘၣ်တၢ်ခီၣ်ဘၣ်တၢ်ဃးဃ့ တဘျီန့ၣ် အမါန့ၣ် ပှၢ်ကွၢ်တဘူၣ်လီၤဒီး ပှၤတအိၣ်မးကွၢ်က့ၤဝဲတဘူၣ်လီၤနၤ ဒီးပှၤဒူဖိတဝီဖိလၢမုၢ်လံၤမုၢ်ပှၢ်လၢဟဲပျးပှၤခံသ့ၣ်န့ၣ် ပှၢ်ဃၣ်ခိၣ်ညါဖးဖးနၤ ဝဲတဝီသးပှၢ်တဲပျဲကျဲပျဲကျဲ တဘျီတဝီသးပှၢ်ကွၢ်လၢ ဒိၣ်ဖုအီၤဒီးတဘၣ်တမနုၤလီၤ ဝ့ၢ်ပှ့ၤကဖုဒီး လီၤလးလၢကလၢ်ဖဲလဲၣ် တၢ်အီၣ်တၢ်ဘၣ်တလၢၤ အိၣ်တီၢ်လၢနပူၤက့ပူၤခီလၢနပူၤကုာ်ပူၤကျီနၤဧၢ ကွၢ်ဒီးဖဲကပၤဖဲန့ၣ်တကပၤန့ၣ် ဝ့ၢ် မ့ၢ်ဆီကၠိၣ်အီၤမတၤဒုးကၠိၣ်အီၤ အိၣ်ဖဲန့ၣ်တဘ့ၣ်ခံဘ့ၣ်တၢ်သ့နၤ တဝီသးပှၢ်ကွၢ်လီၤဝဲဒၣ် ဒိၣ်မုၢ်ပှၢ်န့ၣ်မဲာ်သၣ်န့ၣ် ကွၢ်ထီၣ်ဝဲဒိၣ်မုၢ်ပှၢ်မဲာ်သၣ်န့ၣ် ကဲ ဒိၣ်မုၢ်ပှၢ်မ့ၢ်နထံၣ်ယၤ မ့ၢ်ကၠီၤသူကၠီၤဝါ ဟဲမၤသံနဝၤ အိၣ်ကၠီၤသူကၠီၤဝါဒီးကွၢ်တဖျါဘၣ်နၤ ဒိၣ်ဖုပှၢ်ဧၢ ဒီးတၢ်အံၤသးဝၤတဂၤအံၤဒီး မုၢ်နၤတၢ်ခံးသးမၢလဲၤကွၢ်အဆီ အထိၣ်ကိးအဆီကိးန့ၣ် တုၤမ့ၢ်သးလဲၤလီၤကွၢ် သးမၢလဲၤလီၤကွၢ်လီၤဒီး တၢ်တဒုန့ၣ် မ့ၢ်မတၤတဂၤလဲၣ် တသ့ၣ်ညါတဘၣ်ဘၣ် ထံၣ်မဲာ်သၣ်ဖျါတစဲးဘၣ် အတၢ်ပဝီတၢ်သးဝၤန့ၣ် ဒုးအဘုးထုးထီၣ်ဝဲဒၣ်အသူၣ်အပှ့ၤန့ၣ် ပှၢ်သးပျံၤဒီးပှၢ်တၢ်သးလဲၤတဘူၣ်ဒီးသးလဲၤစံၣ်အီၤန့ၣ်အိၣ်န့ၣ် တၢ်တဲအီၤ တဘျီဘျီဒီး ပှၤတဝီဖိလၢအကျါတၢ်န့ၣ် ဖိဒိၣ်ခွါတၢ်န့ၣ်နၤ ကွၢ်ထီၣ်တဝီသးပှၢ်မ့ၢ် တဝီသးပှၢ် နတၢ်အံၤကဘၣ်ဖုဒီး ဖံမိၢ်ဟဲအတၢ်ဟူးတၢ်ဂဲၤဟီ တဝီသးပှၢ်ကွၢ်ထီၣ်ဝဲမဲာ်သၣ် အါ တၢ်တဲဖိဒိၣ် နဟးတဲကြီနါကၠိရ့ၣ်ဒ်ဒီး ဖံမိၢ်ဟဲ ဖံမိၢ်ဟဲ တၢ်န့ၣ်နထံၣ်လၢနမဲာ်သၣ်ယါ နမ့ၢ်တထံၣ်လၢနမဲာ်သၣ်ဘၣ်ဒီး ဟးတဲကြီနါကၠိရ့ၣ် ကုကုဒီးကဲထီၣ်ဖုတၢ်ဒိၣ်ဒိၣ်မုၢ်မုၢ်ဒီး သးနာ်ကသ့ၣ်သးမၤခါသးဝံတန့ၢ်တီတကဲလၢၤက့ဘၣ် အါအါဒီးတၢ်တဲတဝီသးပှၢ်ဧၢ တၢ်ဂ့ၢ်တၢ်ကျိၤတမ့ၢ်သးတဲတဂၤဘၣ် ပှၤဂုၤပှၤဂၤဒီးတဲထီၣ်ဟူထီၣ်သးလီၤက့လီၤ ဘၣ်ဃးလၢဖံမိၢ်ဟဲ ဖံမိၢ်ဟဲန့ၣ် ကဲဒၣ်ဖိလိၤတဲဝဲဒၣ် တဝီသးပှၢ်တဲအီၤနထံၣ်လၢမဲာ်ဧါ ထံၣ်ဒုးထံၣ်ဘၣ်တဲဝဲဒၣ် ဒီးနတထံၣ်ဒီးနဟးတဲကြီက့န့ၣ်တဂ့ၤဒီးတဲဝဲ တဲကတၢၢ်ဒီးပှၤတဝီဖိလၢအကျါ တဲဝဲ တဝီသးပှၢ် နဲကွၢ်ဒ်နဲကွၢ်လံတဲဝဲ တၢ်ခီလီၢ်လံတခါ တဘျီတဝီသးပှၢ်လဲၤဂီၤဝဲန့ၣ် ဒီးပှၤဒူဖိတဝီဖိန့ၣ်တဖှဲး လဲၤကွၢ်ဒီးယၤဟီ ယၤထံၣ်ဝဲပှၤခီလီၢ်န့ၣ် ခီလီၢ်န့ၣ် စံးဖိန့ၣ် အပှၤပှၤမုၣ်ခီလီၢ်န့ၣ် အတၢ်က့ၤတရံးဝဲဒၣ်လၢ တၢ်တဲဝဲဒိၣ်ဖုတၢ်ဟံၣ်လီၢ်ခံန့ၣ် တၢ်တဲဝဲဒၣ် က့ၤတရံးထီၣ်လၢပှၢ်ကတီၢ်ထံးလံန့ၣ်တကပၤန့ၣ်နၤ တဝီသးပှၢ်ကွၢ်လီၤဃဲးဃဲး ပှၢ်ဘၣ်လၢပှၤခီလီၢ်နၤဧၢနၤ ပဒုးပတဝီအံၤဘၣ်ဒီး မ့ၢ်အိၣ်ဒီးတၢ်ယိၤတၢ်ပျဲၤတၢ်ဝံတၢ်နါဒီး ဒ်အဖိလိၤန့ၣ်ဘၣ်ဒီး တၢ်မၤကၠီသူကၠီဝါတယၤတဘၣ်ဘၣ်နၤ ကွၢ်လီၤဝဲဖိဒိၣ်ခွါဖဲအတဲဒၣ်န့ၣ် ကဲဖိဒိၣ် တမံၤမံၤန့ၣ် က့ၤဟံးန့ၢ် လဲၤလၢဖါတံၢ်ဟံၣ်ဒံး က့ၤဟံးန့ၢ်သးကျိတခိၣ်န့ၣ်ဒ်တၢ်တဲအီၤ တၢ်ပိာ်ခွါန့ၣ် က့ၤက့ၤ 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 တုၤဝဲဖဲတဝီသးပှၢ်ဟံၣ်လီၤဒီး က့ၤဟံးန့ၢ်ဝဲအကျိဝၣ်တၢ်ဖိတၢ်လံၤဝံၤလီၤဒီး ပှၤဟဲက့ၤလီၤလံနၤ ဟဲက့ၤဟဲက့ၤတုၤထီၣ်ဖဲတဝီသးပှၢ် အံၤတၢ်တၢ်တဝီသးပှၢ် ကျိ တဝီသးပှၢ်ဖီၣ်ဝဲတုၤလီၤဝဲမၤဝဲမူမူနီၢ်နီၢ်နၤ တဝီသးပှၢ်တၢ်ကဲ ဘၣ်ဃးလၢပိာ်တၢၢ်ပိာ်ခွါသ့ၣ်တဖၣ်န့ၣ် လၢသူၣ်ဒူသးဒူသ့ၣ်တဖၣ်န့ၣ် ပျးထီၣ်ယခံဒံး ပကလဲၤလူၤပျးတၢ်ခီလီၢ်တခါအံၤဒံး မ့ၢ်ဘၣ်ဒီးသ့ၣ်သ့ၣ်ဒီးထိၣ်ဒီးကိၢ်လိၤလၢ ဖံမိၢ်ဟဲအိၣ်တကပၤ တၢ်မၤမ့ၢ်ဒ်တမ့ၢ်ဒ်တသ့ၣ်ညါလီၤတံၢ်ဘၣ် ပကလဲၤဆဲးကွၢ်ထီၣ်တဘျီဖိ တဲဝဲ မ့မ့ၢ်လၢမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် ဒီးတဝီသးပှၢ် ဘၣ်မၤယလၢဝဲ ပဘၣ်က့ၤထီၣ်သၢ ပလဲၤပျးနခံတဘူၣ်ဒီး ဒီးတဝီသးပှၢ်တဲအီၤလဲၤပျးပျုၤဂၤတၢ်တဲအီၤလၢလဲၤပျးသးခံဘၣ် က့ၤလၢသုကစၢ်ဟံၣ်ကစၢ်ဃီန့ၣ် ပ့ၤသုဟံၣ်သုဃီမ့ၢ်မူနီၢ်နီၢ်နၤဟါ ပှၤမုၢ်လံၤမုၢ်ပှၢ်န့ၣ် တီၢ်ဖျါသးတက့ၢ်ဝဲနၤ, တဝီသးပှၢ်ဒီးပှၤပိာ်တၢၢ်ပိာ်ခွါန့ၣ် တၢ်တဲဝဲဒၣ် အိၣ်ဒၣ်ဂၤ 10 ဘျဲၣ်အံၤနၤဧၢ 13 ဂၤ 14 ဂၤ, တနီၤနီၤဒီးကျိဝါအိၣ်တခိၣ်ခံခိၣ်, တနီၤနီၤန့ၣ် ဒီးဃ့ၢ်တကွၢ်ဒီးဘီကဆူဖဲန့ၣ်ကလၢ်နၤဧၢနၤ, ဝါ ကၠီဒီးစိခံတဂၤတခံ, တဂၤခံဒီးအိၣ်ဆီဒၢတဂၤတဖျၢၣ်တဖျၢၣ်ဖျီ, လူၤပျးဝဲတၢ်ခီလီၤနၤနၤ, ဘၣ်လၢမူခိၣ်ယီၤထီၣ်ကဲန့ၣ် အကီၢ်ကပၢၤန့ၣ်, တၢ်ကဲၤကံၣ်န့ၣ် ခီလီၤဖျါနၤ, ပှၤဝဲက့ၤလဲၤလူၤပျးဒီးလဲၤလူၤပျး, လဲၤလူၤပျးဒီးလဲၤလူၤပျးနၤ, မ့မ့ၢ်လၢပှၤဒူဖိတဝီဖိတနီၤနီၤဒီးကွၢ်ဒီးအါ လီၤတံၢ်လံဝဲဒီး, တၢ်ဝဲဒီးကဘၣ်မ့ၢ်ဒၣ်ဖံမိၢ်ဟဲတၢ်ဟူးတၢ်ဂဲၤလီၤ, ခီလီၤဒီးဟဲက့ၤကံၣ်လိာ်လၢတပၤဒီး တနီၤနီၤတဲမ့မ့ၢ်ဒ်န့ၣ် ယကထူပှဲၤမဲာ်သၣ်ဒီး ယကဆိၣ်ယကထုညီယလၢနၤ, ပှၤလဲၤတဲပျးပဒိၣ်ပဒဲဒီးဆိဒီးထံန့ၣ်လွဲၢ်, လွဲၢ်လွဲၢ်မ့ၢ်တဲလၢဖဲန့ၣ် လဲၤတုၤဝဲဒၣ်ဖဲ ဖံမိၢ်ဟဲအဒဲမဲာ်ညါန့ၣ်, လဲၤတုၤဖဲဖံမိၢ်ဟဲအဒဲမဲာ်ညါလီၤန့ၣ် တဝီသးပှၢ်ကိးကၠိဝဲလံနၤ, ဝဲဖံ, ဝဲဖံဧၢ, နဟဲလီၤလၢကၠိဖိဖံ, တဝီ, တၢ်တဲအိၣ်လၢနၤတစဲးဖိ ကဲဟဲလီၤလၢဘျးဖိတဝဲ ဆိကမိၣ်တၢ်အိၣ်ဘှ့ၣ်ယုၢ်, တၢ်အိၣ်ဘှ့ၣ်ယုၢ်လီၤဒီး အ့ၣ်, တၢ်ပိာ်ခွါဖဲတဲဒၣ်ဖံမိၢ်ဟဲဝံနၤတၢ်န့ၣ် ကွၢ်ထီၣ်ဝဲတဝီသးပှၢ်မဲာ်သၣ်န့ၣ်, တမ့ၢ်ဘၣ်တဝီသးပှၢ်, မ့ၢ်တၢ်တအိၣ်လၢဟံၣ်ဘၣ် တၢ်ဟဲက့ၤတတုၤဒံးဘၣ်ဟါ, တဝီသးပှၢ်န့ၣ်ကိးထီၣ်လံနၤ, ဝဲဖံ, ဝဲဖံဧၢ, ဟဲလီၤလၢဘျးဖိ, ပှၤတကၠိဖိန့ၣ် တၢ်ကလုၢ်န့ၣ်သီထီၣ်လၢဒဲပူၤန့ၣ် မ့ၢ်တဂၤလီၤတၢ်လံၤ, လၢမုၢ်နၤတၢ်ခံးန့ၣ်ဖံဒဲး, ယၤအံၤတဝီသးပှၢ်, ဟဲလီၤလၢကၠိဖိမီၤနၤ, တၢ်တဲအိၣ်လၢနၤတစဲးဖိနၤဖံဧၢ, ဖံဒုးမၤတပ့ၢ်ဘၣ်, ယအိၣ်တဆူၣ်အိၣ်တချ့ဘၣ်ဒီးတၢ်ကူးအီၣ်မနုၤအီၣ်ဒီးစုကမဲာ်တကံခီၣ်မဲာ်တကံဧၢ, မၤတသ့မၤဘၣ်ဂဲၤထၢၣ်တကဲဘၣ် ဟးတကဲဘၣ်, တၢ်လိၣ်တၢ်လဲၤမ့ၢ်အိၣ်ဒီးကဲဟဲထီၣ်ဟဲထီၣ်, ဟဲထီၣ်လၢဟံၣ်ပူၤဒီးဟဲထီၣ်တဲတကိးတၢ်လၢဖံလၢအံၤ နမ့ၢ်တဝီသးပှၢ်ဒီးပှၤဒူဖိတဝီဖိန့ၣ် ကွၢ်သးမဲာ်သၣ်ယီယီဟဲ လဲၤထီၣ်ဘှါနၤ, ဘၣ်ပလၢတၢ်ယိးတၢ်ပျဲးဖိလိၤဒ်ပျံၤယဲနၤ, ပှၤငဲၤငါန့ၣ် နၤလဲၤယၤလဲၤလီၤ တဝီသးပှၢ်န့ၣ် ကွၢ်လီၤဖိဒိၣ်ခွါတဂၤန့ၣ်နၤ, ဖဲအတဲဝဲဒၣ်လၢ ဖံမိၢ်ဟဲန့ၣ် ကဲယိးပျဲးန့ၣ်, ကဲဖိဒိၣ်, နဲနၤလဲၤထီၣ်ကွၢ်လၢဟံၣ်ပူၤမီၤနၤ လဲၤဘူးဝဲလဲၣ်တဝဲဖါတံၢ်, ဒီးနလဲၤတဘူးဒီး ပှၤတဲလၢဖံမိၢ်ဟဲန့ၣ် ကဲတၢ်ယိးတၢ်ပျဲးကဲဒၣ်ဖိလိၤန့ၣ် နၤလီၤဒီးနတဲဒီး လဲၤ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 , နတၢ်တဲအါရံၤတံၢ်ဒဲး လဲၤထီၣ်ကွၢ်ဒံး လဲၤထီၣ်ဆဲးကွၢ်တဘျီဖိ, အိၣ်တဘျီန့ၣ် အဝဲကၠီထီၣ်လၢအိၣ်ဆီဒၢဖျၢၣ်နၤ ပှၤတနီၤနီၤတကၠိကၠိ, တနီၤနီၤတကၠိကၠိနၤ, ပှၤဒူဖိတဝီဖိတအိၣ်ဖဲတၢ်ဖးလၢ်န့ၣ် ပှၤယီၤထီၣ်ကိးကွၢ်တၢ်ပှဲၤဒီးတၢ်သူၣ်ပိၢ်သးဝးန့ၣ်, ပှၤဝဲတဂၤန့ၣ် လဲၤထီၣ်လဲၤထီၣ်လီၤမၢ်ဖဲန့ၣ်တဖျၢၣ်ဖိန့ၣ် ပှၤဟဲက့ၤထီၣ်စံၣ်လၢ ဝဲတဝီသးပှၢ်, ဝဲတဝီသးပှၢ်, နဟဲထီၣ်ကွၢ်လံ နဟဲထီၣ်ကွၢ်လံ တဲဝဲဒၣ်, ပှၤဖံမိၢ်ဟဲဒီး ပှၤတၢ်တမ့ၢ်လၢ တၢ်ယိးတၢ်ပျဲးဘၣ် တၢ်မံနီၤဒီးတၢ်ဂဲၤထၢၣ်တ့ၢ်ကဲ တဲဝဲဒၣ် ကဲဟဲထီၣ်ကွၢ် ဟဲထီၣ်ကွၢ်ဒံး တဝီသးပှၢ်ဒီးပှၤဒူဖိတဝီဖိလဲၤထီၣ်ဝဲန့ၣ်နၤ, တုၤလၢလဲၤထီၣ်တုၤလီၤဒီး ပှၤမ့ၣ်အူဒ်ကဲညါကပြုၢ်ပာ်နၤဧၢ, ပှၤကွၢ်လၢအၢ, ဒီးပလီၢ်တၢ်တဲအီၤဖံ, ဂဲၤထၢၣ်ဆ့ၣ်နီၤတဲသကိးတစဲးဖိဒီး ဒီးဖံမိၢ်ဟဲထီၣ်တဲအီၤ တၢ်လံၤဧၢ, ဒီးဖံဒီး မ့ၢ်နီၤတဲယဲၢ်သ့လီၤမး, တဘၣ်လိၣ်ဘၣ်ဂဲၤဆ့ၣ်နီၤတဲသကိးတၢ်ဒီး ပှၤဖံဒုးမၤတပ့ၢ်ဘၣ်အံၤဒီး ပှၤအိၣ်တဆူၣ်တချ့ဘၣ်တသီခံသီလံ, ဃ့ၢ်တကဲဟးတကဲဘၣ်တၢ်လံၤဧၢ, ပှၤတၢ်ပိာ်ခွါန့ၣ်ကွၢ်လီၤ ဘၣ်ဒီးတၢ်တဲအီၤတဝီသးပှၢ်, ဘၣ်ဒီးဖံမိၢ်ဟဲဒုး ဘၣ်ဒီးတမ့ၢ်လၢဖိလိၤတၢ်ယိးတၢ်ပျဲးပၠးလဲၣ်နၤ, တဝီသးပှၢ်ကွၢ်ထီၣ်မဲာ်ဟ့ယိ လီၤတိၢ်သံ, နဟးတဲကြီနထံၣ်န့ၣ် နဟးဆံးထိကြီတၢ်, နမ့ၢ်တထံၣ်လၢနမဲာ်န့ၣ် တဘၣ်လိၣ်ဟးတဲကြီရ့လၢခံန့ၣ်နဝါ, ခုခုဒီးတဲပခုခုဒီးဟဲကဲထီၣ်ပတလံၤပျါတၢ်ဂ့ၢ်တၢ်ကျိၤဒိၣ်ဒိၣ်မုၢ်မုၢ်ဒ်ဖျဲၣ်ဆံနုာ်သးတဘၣ်ဘၣ် ပှၤဒူဖိတဝီဖိန့ၣ် သူၣ်ခုသးခု ဖဲတိာ်ခိၣ်န့ၣ်နၤဧၢနၤ ပှၤတဲသကိးတၢ်ဂ့ၢ်တၢ်ကျိၤ အဖံမိၢ်ဟဲန့ၣ် တမ့ၢ်လၢပှၤဝံၤဝးနါမး တဲတကတၢၢ်ဒီး ပှၤဖဲပှၤတဝီဖိတဂၤန့ၣ် မၤသးအိၣ်လၢတၢ်လီၢ်ခံကတၢၢ်တၢ်ခံးကျါတစဲးဖိနၤ တကၠိဖိန့ၣ် ကိးပိာ်သူလံ, မၤစၢၤယၤက့, မၤစၢၤယၤက့, အိၣ်တဘျီန့ၣ် မၤကွၢ်ဃီကိးဂၤဒဲးနၤ, ပှၤကွၢ်ဃီကိးဂၤဒဲးန့ၣ် တကၠိဖိန့ၣ်ဖျါလၢဖံမိၢ်ဟဲန့ၣ်, ဖံမိၢ်ဟဲန့ၣ် ဂဲၤထၢၣ်န့ၣ် တၢ်တဆၢထၢၣ်တတီၤ တၢ်ပိာ်ခွါလီၢ်ခံန့ၣ် အဝဲဘၢဝဲဒၣ်တၢ်ပိာ်ခွါသးန့ၣ် ပှၤန့ၣ် လၢချၢဃံန့ၣ်, ဘၣ်ဒီးလၢဝၣ်ဃီတပၤန့ၣ် န့ၢ်လၢအသးတဖျၢၣ်အဃိညါ တူၢ်တူၢ် တူၢ်တူၢ် တူၢ်တူၢ်နၤ, ဝဲဖံမိၢ်ဟဲန့ၣ် ကွၢ်ဝဲဒၣ်တဝီသးပှၢ်မဲာ်သၣ်န့ၣ် နၤလၢဂ့ၤ တဝီသးပှၢ်, ဝဲ လၢနၤလၢဂ့ၤတဝီသးပှၢ်န့ၣ်, ဝဲလၢခိၣ်တၢ်ဟဲခါဒီးကမၤညါန့ၣ်က့န့ၣ်က့ဒီး တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်, တၢ်သီၣ်တၢ်န့ၣ်တုၤလၢထံၣ်အံၤန့ၣ် တဝီသးပှၢ်န့ၣ် ခးချံအညီလီၤညါထၢတၢ်လံနၤ, ဒီးလီၤန့ၣ် ပှၤဒူဖိတဝီဖိန့ၣ် က့လီၤန့ၣ် သီၣ်ညါကျူကျူကျါကျါကျူကျူကျါ တနီၤန့ၣ်ပှ့ၤလီၤဃီတချုးလၢၤဒီး ညီလီၤလၢတၢ်တဲဝဲဒၣ်တိၤဝဲဒၣ် ဖဲတၢ်မဲာ်ညါတကပၤန့ၣ် ထီၣ် က့မ့ၢ်စုချံခီၣ်ချံဒ်တကးဝဲဒီးဃူဒီးဃဲလၢၤဘၣ်နၤ, နၤကံၣ်ယၤကံၣ်နၤဧၢ, ဘျီဒီး နၢ်ဟူသီၣ်လၢတၢ်လီၢ်ခံန့ၣ် ပှၤဖံးမိၢ်ဟဲအကလုၢ်သီၣ်နီၤ, တၢ်လံၤသ့ၣ်, အိၣ်ခိးဒီး အိၣ်ထံၣ်နီၤတဲသကိးဒီးဖံ ဝါ, တဝီသးပှၢ်ဒီးမၤတသ့မၤတဘၣ်လၢၤဘၣ်, ဒီးပှၤဒူဖိတဝီဖိန့ၣ် က့ၤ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 တုၤလီၤဖဲဒူပူၤတဝီပူၤန့ၣ်, ဝါဒီးပှၤမုၢ်လံၤမုၢ်ပှၢ်ဒီးကတၢၢ်ဒီးကျါနၤဘျီနၤအံၤ, ဟဲက့ၤလီၤက့ၤလၢ, ဝါတဘျီန့ၣ် တဝီသးပှၢ်န့ၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ်, မ့မ့ၢ်လၢဖံမိၢ်ဟဲဒီးကဲဒၣ်ဖိလၢမၢ မ့ၢ်သးချံဒ့ပှၤသူယုၢ်ဒီးသူဂီၤ, နမ့ၢ်လၢလီၤပျံၤလီၤဖုး အဝဲဘုးအိၣ်တၢ်ပှၤတဂၤန့ၣ် အသူၣ်အသးလံ. တဘျီန့ၣ် ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် မၤကလီၤနၤ, တဝီသးပှၢ်, မၤကလဲၣ်မၤကလီၤ မၤတဘၣ်ဘၣ်နၤဧၢ ဒၣ်ဝဲဒၣ်, အဒုးဟးဃုသရၣ်ဒီး ဟးဃုတဘၣ်ယံၤဘၣ်, ပဒူပတဝီအံၤတၢ်တဲဝဲဒၣ် အိၣ်ယံၤဒီးပှၤဒူတဝီခါဃၢၤန့ၣ် ဖးယံၤညါဒီး, ကဲ, တမံၤမံၤတမံၤမံၤဂ့ၤန့ၣ် ဖိသ့ၣ်လံၤသ့ၣ်ဧၢ, မုၢ်မ့ၢ်ဟါန့ၣ်ဒ်န့ၣ်, သုတဘၣ်လိၣ်ထွဲဒီးဟးလၢတၢ်ချၢလၢၤတဂ့ၤအီၤ, လဲၤလၢဃုာ်လဲၤလၢသံၣ်န့ၣ်, ဟဲက့ၤအီၤမ့ၢ်ဆိ, ဝါ, အံၤဒ်ပမၤတန့ၢ်ဘၣ်, အံၤဒ်ဖိလိာ်မုၢ်ပှၢ်တဘိအံၤဒ်, အဃိန့ၣ် အိၣ်လၢတဂၤကစၢ်လီၢ်တဂၤကစၢ်ကျဲ, တဘၣ်လဲၤမၤဘူးလၢအတီၤဒဲးတဂ့ၤအီၤ. တဝီစးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်တဲဝဲဒၣ်ပှၤဒူဖိတဝီဖိန့ၣ် နဘၣ်အိၣ်လၢတၢ်ပျံၤတၢ်ဖုးအပူၤန့ၣ် လဲၤလၢဃုာ်လဲၤလၢသံၣ်ယဲ, မ့ၢ်လဲၤလၢဃုာ်န့ၣ် ဘၣ်လဲၤလၢမုၢ်ဝါထီၣ်တုၤမုၢ်ဟဲထီၣ်မး, မ့ၢ်ဟဲက့ၤန့ၣ် တချုးလၢမုၢ်လီၤနုာ်န့ၣ် ဘၣ်ဟဲက့ၤတုၤကွၢ်ဒဲးလီၤ. မၤဝဲဒၣ်ဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ, အိၣ်ကဒီးဖဲန့ၣ် တၢ်တဲဝဲကပှဲၤထီၣ်ကဒီးတနွံနၤဧၢ, ဖဲတနွံအတီၢ်ပူၤန့ၣ် ပှၤထိၣ်ပှၤဆီသံကျါ, ပှၤသ့ၣ်ညါလၢဖံမိၢ်ဟဲသ့ၣ်ပှၤလဲၤမၤတဘူၣ်ဘၣ်နၤ, ပှၤဒူဖိတဝီဖိကပျီလၢတဝီဃၣ်ဃၢၤဒီးပျီတသ့ကဒီးက့ဘၣ်နၤ, ပှၤဖဲတနွံအတီၢ်ပူၤန့ၣ် တဲဝဲဒၣ်ပှၤတယံာ်တမီၢ်န့ၣ် အလံၤခွါဟဲက့ၤလံနၤဧၢ အလံၤခွါန့ၣ် တၢ်ဟဲက့ၤဒၢးန့ၣ် ပှၤလ့လၢဝ့ၢ်ဝံၤတခိၣ်နၤ, ဟဲက့ၤဒၢး ဟဲက့ၤဒၢးတုၤလီၤဖဲတဝီခိၣ်ထီၣ်လီၤဒီး ဟ့ၣ်လီၤဝဲကျိၣ်စ့ဝံၤလီၤဒီး ဟဲက့ၤကၠီၤတၢ်ဖိတၢ်လံၤဒီး မ့ၢ်ပ့ၤဧါ, မ့ၢ်မတၤဒုလဲၣ်, ပာ်ဒုးတဘျုးမံၤယဲယဲနၤ, ဝါ စံးဘျုးစံးဖှိၣ်ဝဲဒၣ်ပှၤနီၣ်လ့ၣ်ဘျီဒီး ပှၤနီၣ်လ့ၣ်ကစၢ်န့ၣ်က့ၤဝဲဒၣ်န့ၣ်, ပှၤနီၣ်လ့ၣ်ကစၢ်က့ၤဘျီဒီး ပှၤတၢ်ပိာ်ခွါန့ၣ်ဟဲက့ၤလီၤန့ၣ်, ဟဲက့ၤလီၤ ဟဲက့ၤလီၤတုၤဝဲဒူပတဝီပူၤန့ၣ် ကွၢ်ဒီးဒူတဝီဒီး တၢ်လီၤမၢ်တၢ်တဘျုးနံၣ်တဘျုးလါဒီး တၢ်ပျီဒၣ်ယဲမ့ၢ် ထံၣ်ဒီးပှၤဒူပတဝီဖိဃ့မုၢ်ဟါလီၤသ့ၣ်တဖၣ် တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, အိၣ်ဆူၣ်အိၣ်ချ့ဧါဒၣ်အံၤ, ဟးလၢဂ့ၤတဲဝဲဒၣ် အိၣ်ဆူၣ်အိၣ်ချ့ဧါဒၣ်အံၤ, ဝါတနီၤန့ၣ် ဝါဆၢထၢၣ်ကွၢ်ဝါဆီထံဒီး ဝဲ, ဖံမိၢ်ဟဲတဂၤအံၤ လံၤခွါဟဲက့ၤလံမ့ၢ်ဒၣ်အံၤ, ဝါပှၤထံၣ်န့ၣ် ဝဲဆၢဂ့ၤဆၢဝါဝဲညီလၢတၢ်နံၤတၢ်အ့နၤ, ဝါပှၤကွၢ်ဒီးပှၤတဆံးဆၢနီတဂၤနၤ, ဒီးဖဲလဲၣ်တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ် ခွါမုၣ်သ့ၣ်ခွါသ့ၣ်, ဒီးသုကွၢ်နီၣ်ယၤတဘၣ် ယၤယၤ ဖံမိၢ်ဟဲအလံၤခွါ, ကိးလီၤပျးဒီးမံၤအသၣ်န့ၣ်, တဘျီန့ၣ် ပှၤဒူဖိတဝီဖိတတဲတၢ်လီၤနီတဂၤ ဝါကွၢ်လၢကပၤကပၤန့ၣ်နၤ တဘျီန့ၣ် ဝဲဆိကမိၣ်ဒီးလၢအဂ့ၤတပၤနီၤ မ့ၢ်ဒီးသးဟဲက့ၤတၢ်လီၢ်ယံၤဒီး ခံမံၤတမံၤန့ၣ် ပှၤဒူဖိတဝီဖိဖံးတၢ်မၤတၢ်လၢလီၤဘှံးလီၤတီၤ တဲတၢ်တကဲဘၣ်ဒီးနၤ, ဘျီတကနၣ်ဃုာ်ယံၤဘၣ်, လၢနီၤန့ၣ် သ့ၣ်နီၣ်ဘၣ်ဖံလဲၤလိၤ မ့ၢ်အဖံဒုးအိၣ်လၢခံန့ၣ် မၤဝဲယဲလဲၣ် အီၣ်ဝဲယဲလဲၣ်, တဘျီက့ၤဝဲဒၣ်န့ၣ် က့ၤထိၣ်လီၢ်ခိၣ်လၢတဝီခံလီၤန့ၣ် ဝဲက့ၤဒီးက့ၤ က့ၤက့ၤတုၤလီၤဖဲဒဲခီၣ်ထံးန့ၣ်, ဝါ တၢ်တဲဝဲဒၣ် သ့လၣ်အူဝၣ်လၣ်အူဒီဒူၣ်ဒီထၢ လီၤဃာ်ဒ်သိးအဟံၣ်အတီၤအဒဲတဖျၢၣ်အံၤ ပှၤတမၤကဆှဲကဆူးကစီဘၣ်နၤဧၢ ဝါ တဘျီက့ၤထီၣ်ဒဲပူၤန့ၣ် ကိးအၢဖံ, အၢဖံဧၢ, မ့ၢ်တဂၤလီၤ, ယၤလဲၣ်ယၤလဲၣ်ဖံဧၢ, နလံၤခွါလီၤဟဲက့ၤတုၤလံတဲဝဲဒၣ်ဖံဧၢ, လံၤခွါဟဲက့ၤလံအီၤ, ဖံသးခုတၢ်ဖးညါတၢ်လံၤဧၢ, ဝါနီၤ တဘျီဒီးဝဲလဲၤတၢ်စံၣ်တူတူကွၢ်ဖံမံနီၤ, နဖံန့ၣ်ဘၣ်လီၤဖံနၤအံၤ, ဖံအိၣ်တဆူၣ်အိၣ်တချ့ဘၣ်, ဂဲၤတၢ်တကဲလၢၤဘၣ်တၢ်လံၤဧၢ, ပပပ နဟဲက့ၤတုၤဒုးတၢ်ဘျုးတဆံးဘၣ်ဖံတဲ, ဘၣ်ဘၣ်န့ၣ် ဝဲဝံၢ်ဝဲထၢဖံန့ၣ် ဝဲပျဲအီၣ်ဝဲထံပျဲအီၣ်နီၣ်ထိးဝဲန့ၣ် စုထိးန့ၣ်အခီန့ၣ် တဲဝဲဖံန့ၣ် ပှၢ်ဖံဧၢ, တဘျီညါဒ်အံၤဒ်ဝဲဟဲက့ၤကၠီန့ၢ်တၢ်ဖိတၢ်လံၤဒ်တဘျုးမုၢ်ညါညါက့ၤ, ခံမံၤတမံၤဒ်န့ၣ် အံၤကွၢ်လဲၣ်တဲဝဲဒၣ်, အံၤသးကျိၣ်သးစ့ဒုးအိၣ်ဒီဒူၣ်လံ, ပှၤဝဲတဲလၢတၢ်အဲၣ်တၢ်ကွံလၢတၢ်သူၣ်ခုသးခုအပူၤန့ၣ်, အဃိန့ၣ်ဒီး သးဆိကမိၣ်သးဒ်သးကျိၣ်သးစ့မ့ၢ်အိၣ်ကဲဒုး တယံာ်ဃီသးကတဲဒိၣ်ထီၣ်သးဟံၣ်သးဃီနီတစဲးဖိဟဲ တဲဝဲဒၣ်, ပှၤဒီးဖံလံၤဟဲန့ၣ် ကွၢ်သးနံၤမိၢ်လံၤမိၢ်လံၤနၤ ပှၤ တဘျီန့ၣ်ပျဲဝဲဖံကသံၣ်ကပၢ်ဝံၤလီၤဒီး တီၢ်ပဝဲဒၣ်တကၠိၢ်ဖိန့ၣ် မၤမံဝဲဖံဒီးဖံမံ, တုၤလၢဖံမံန့ၣ် ပှၢ်ကစၢ်န့ၣ်တၢ်တဲဒၣ်, ခွဲးလီၤပျီက့ၤဝဲဟံၣ် ခွဲးလီၤပျီဝဲဃီနၤဧၢ, ကွၢ်ဒီးဘၣ်ဒီးဖံဒုးတအီၣ်ဘၣ်မ့ၤတအီဘၣ်ထံအီၤဒီး အိၣ်တသီခံသီယဲဒီး ခါမၤယဲတပာ်သူၣ်ပာ်သးယဲၢ်ဘၣ်နၤဧၢ, ကွၢ်ဒီးလၢဟံၣ်လီၢ်ခံန့ၣ် တၢ်တဲဒၣ်အိၣ်ဒီးကတံၤဖဲန့ၣ်တဖျၢၣ်ဖိ အိၣ်နၤတဘျီန့ၣ် ဝဲမၤကဆှဲကဆှီလၢဟံၣ်လၢဖီမ့ၤဖီထံန့ၣ်, တုၤလၢဖီအီၣ်မ့ၤဖီအီထံဝဲဝံၤ တဘျီဒီးအီၣ်မ့ၤအီထံဝံၤလီၤဒီး ပမ့ၢ်တဲဖုန့ၣ် ပျဲဝဲဖံကသံၣ်ကသီ ဒီးတၢ်အီၣ်တၢ်အီတစဲးဖိတမှဲးဖိယါဒီး, တဘျီန့ၣ် ဝဲကၠီၤထီၣ်န့ၣ် ယၣ်ထါတဘ့ၣ်ဒီးခိတခၢၣ်တဖျၢၣ်, လဲၤထီၣ်မံလၢတိခိၣ်န့ၣ်နၤ, ဝဲဖဲန့ၣ်မုၢ်ဟါတုၤလံနၤဧၢ, မုၢ်ဟါတုၤလီၤန့ၣ် အဝဲဆ့ၣ်နီၤဆိကမိၣ်တၢ်ဃဲဃဲ အါ ပှၤတဘျီညါဒီး သးဟဲက့ၤတုၤလၢသးဖံအိၣ်လံ, သးဖံတဘၣ်ဒီးကသးခုဃးဃ့နၤ, ဘၣ်မနုၤဃိလၢတၢ်သးလီၤမၢ်တၢ်တၢ်ခံနံၣ်သၢနံၣ်ဒီး ပှၤဖးယံာ်ညါနၤ, ခံမံၤတမံၤန့ၣ် ခဲမုၢ်ဆ့ၣ်ဒုးသးကလဲၤဃုအီၣ်ဃးအီၣ်နၢ်နၢ်ပဲာ်ဖိ, လဲၤဃုဘုးအီၣ်ထွဲဖိတဒီဖိ, အိၣ်ညၣ်လံၣ်ဖိမနၤဖိနၤဧၢ, ခံမံၤဒုးသးကလဲၤကိးဃုာ်ဒီးသးတကိးခွါတၢ်န့ၣ်ထံၣ်, အီၣ်တတိၢ်လိာ်သးဘၣ်ဖးယံာ်လံနၤ, မ့ၢ်မၤဝဲကလဲၣ်အီၣ်ဝဲကလဲၣ်နၤ ဆိကမိၣ်ဝဲ, တဘျီမံဝဲန့ၣ် မံဒီးမံ, မံဒီးမံန့ၣ် ပှၢ်ဖဲန့ၣ် ကလံၤကသံ, ကသံကသံလါကပီၤလီၤယဲနၤဧၢ, လါကပီၤလီၤခွ့ကၠီလီၤဒီး ပှၢ်မ့ၢ်တဲလၢဖုၣ်န့ၣ်နၤ မံ မံမံပၢၢ်တုၤလၢမုၢ်ဝါထီနၤ, ပၢၢ်တုၤလၢမုၢ်ဝါထီန့ၣ် တၢ်တဲဝဲဒၣ် တၢ်တကဲထီၣ်သးနီတမံၤဘၣ်, အဖံန့ၣ်သ့ၣ်တၢ်တမၤစိၤအီၤဒံးဘၣ်နၤ တၢ်တဲဝဲ ပှၤ တဘျီန့ၣ် တၢ်တဲဝဲဒၣ် ဂဲၤထၢၣ်ဂီၤထီၣ်ဂီၤခီန့ၣ် ခွဲးလီၤဟံၣ် ခွဲးလီၤဃီ ခွဲးလီၤဝဲထံခီၣ်ထံးမတၤခီၣ်ထံးဘျီန့ၣ်ဘျီန့ၣ် ဖီအီၣ်တ့ၤအီၣ်တၢ်ဝံၤလီၤဒီး ဝ့ၢ်ဂဲၤထၢၣ်အဖံလံ, ပျၢ်န့ၢ်အဖံမဲာ်ထိးန့ၢ်အဖံမ့ၢ်ဧါ, တဘျီန့ၣ်ထိးန့ၢ်အစုဒီးခီၣ်ဘျီန့ၣ် ပျဲအီၣ်ဝဲဖံမ့ၤဖိထံဖိဒီးကသံကပၢ်န့ၣ်, ကဲတၢ်တဲအဖံဧၢ, တၢ်နံၤညါဒီး သးကလဲၤဃုအီၣ်ညၣ်တဖျၢၣ်ဖိဝဲ, နထံခံထံကွၢ်ခံန့ၣ် အဖံဒုးတၢ်တဲအီၤဒီး တၢ်လံ, နကလဲၤညါပှဲၤဂၤလီၤဖံတဲ, ယကလဲၤကိးဃုာ်လၢတကိးတဂၤန့ၣ်မး ကိးပျးဒၣ်ဒီးမံအသးန့ၣ်, တဘျီန့ၣ်အဖံနံၤအမိၢ်လံမိၢ်လံ, အဖံန့ၣ်ကျဲကျါခိၣ်တတဲပိၢ်တဲအယံာ်ဘၣ်နၤ, ပှၤ တဘျီန့ၣ်ဝဲဝံထီၣ်ဒီးကုတဒုဒီးဃဲၤတဘ့ၣ်ဒီး ပှၤဝဲဖျီ, ပှၤလဲၤလီၤ, လဲၤလဲၤလဲၤတုၤလီၤဖဲဒူပူၤတဝီပူၤန့ၣ်, လဲၤလဲၤတုၤဝဲတကိးဟံၣ်ဃီတုၤလီၤ ကိးအ့ခွါ, ဝဲဂိၤမီၣ်, မၤမနုၤလီၤ, မၤနီတမံၤဝဲလဲၣ် တဲဝဲဒၣ် အိၣ်ယဲလဲၣ်, မတၤတဂၤလီၤ, ယၤလဲၣ်ယၤလဲၣ် သကိးခွါန့ၣ် နဖီၣ်သးကလုၢ်တဘၣ်ဖဲလဲၣ်နၤ, တဘျီန့ၣ် ပှၤသကိးခွါန့ၣ် ဟဲထီၣ်စံၣ်လံနၤ, ဟဲထီၣ်စံၣ်ဝဲထံၣ်ဒၣ်လၢ ဖံမိၢ်ဟဲန့ၣ်အလံၤခွါနၤ, နၤလၢ်တဲဝဲ, ဒီးသးလီၤမၢတဲဝဲဒၣ် တဝီတဖျၢၣ်ပှၤမံလီၤဃာ်သး, ယၤန့ၣ်အိၣ်တယၤတဂၤလၢ်ဒီး, ဒီးတၢ်မၤကလီၤအီၣ်ကလီၤ နဝံဒီးကုဒီးဃဲၤလဲၤဖျီနၤ ဆိကမိၣ်သး ပကလဲၤထီၣ်လၢထံခံတဘျီဖိဝဲ, လဲၤဃုအီၣ်ဆွဲဖိတဒီဖိနီတစဲးဖိဝဲနၤ, အဃိန့ၣ်ဒီး ကဲ, ဝံဒီးနကုန့ၣ် တၢ်တဲအတဲစှၤအံၤ ပှၤလဲၤအိၣ်လၢန့ၣ်ဖးယံာ်ကံလံ တဃုအီၣ်ဃးဘၣ်တၢ်ကဲဘၣ်တၢ်တဲအီၤ, အသကိးန့ၣ်တၢ်မုာ်နီၤယဲနၤ, အသကိးန့ၣ်အိၣ်တဂၤ တၢ်တတဲယံာ်ဘၣ် မိၢ်ပၢ်အိၣ်တၢ်တတဲပၠးယံာ်ဘၣ်, ပှၤသကိးန့ၣ်ဝံဒီးဝဲကုတဒုဒီးဃဲၤတဘ့ၣ်ဒီးတၢ်ဖိတၢ်လံၤဖဲထၢၣ်ပူၤမိၤဘီပူၤဒီးဝဲဖျီ ထီၣ်ဖဲထံခံန့ၣ် ထီၣ်ဃီၤဝဲထံကျိဖိတဘိန့ၣ်, ထီၣ်ဃီၤ ထီၣ်ဃီၤဘုးဝဲဆွဲဘုးဝဲတဒီနၤ, ဘၣ်တပဲာ်ပဲာ်န့ၣ် တၢ်တဲဝဲဒၣ်, ဘုးဝဲညၣ်လံၣ်ဒိၣ်ခိၣ် ညၣ်လံၣ်ဖျိဘၣ်ယဲ, တနီၤန့ၣ်အိၣ်ဃိလၢညၣ်ပျၢ်နၤ န့ၣ်ဒီးညၣ်ပျၢ်ယဲ ဖီၣ်တမူတၢ်န့ၣ်တဘိခံဘိယဲနၤ, ပှၤလဲၤထီၣ်န့ၣ် ခံဂၤန့ၣ်သူၣ်ဖှံသးဖှံ ယဲထီၣ်ယဲထီၣ်ပှၢ်ဘူးထီၣ်လၢ မုၢ်ကထူၣ်လီၤဒီး ပှၤကိးလီၤခံဂၤန့ၣ် ကုပူၤဒု ညၣ်ဒ်န့ၣ်ဒီဒူၣ်လံမး မ့ၢ်အီၣ်ဒုးကတူၢ်ညါတဘျုးသီညါနၤ, ပှၤဘျီန့ၣ်အဝဲသ့ၣ်ခံဂၤန့ၣ် အတကိးခွါတၢ်တဲကဲခွါဧၢ, အိၣ်ဘှံးအိၣ်သါတဖျၢၣ်ဖိဝဲနၤ ပှၤမုၢ်ထူၣ်လိာ်မုာ်ဒၣ်, တဘျီန့ၣ် အဝဲသ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူနၤ, မ့မ့ၢ်လၢသကိးခွါန့ၣ် တၢ်လီၤကမၢကမၣ်မးယဲနၤ, ဒီးသးတကိးခွါဟဲက့ၤတုၤလၢဟံၣ်ဒ်မ့ၢ်အိၣ်ဒီးမတၤတဂၤလဲၣ်နၤ အဲၣ်ဒိးသံကွၢ်ဝဲယဲနၤ တဘျီဝဲကွၢ်ဝဲဒၣ်ဖံမိၢ်ဟဲလံၤခွါန့ၣ်, တမ့ၢ်ဘၣ် ဂိၤမီၢ်ခွါ, သးကသံကွၢ်နညါ သးကသံကွၢ်ညီနၤတၢ်တမံၤနၤ, မ့ၢ်နကအဲၣ်ဒိးယၤ, ဒီးနသံကွၢ်ဒီးမတၤဒုးလဲၣ်ခွါ, မ့ၢ်သံကွၢ်ဒီးသံကွၢ်သ့ဘၣ်နီတမံၤဝဲလဲၣ်, တဲဝဲသးမ့ၢ်သံကွၢ်န့ၣ် ဘၣ်သၢလၢ နကသူၣ်ဒိၣ်သးဖျိးသး နကပှံၢ်ထီၣ်သးဘၣ်ဖုးဒီး လၢပှံၢ်ထီၣ်နၤလၢကျဲဒ်လဲၣ် မနုၤဒုးတၢ်ဂ့ၢ်တၢ်ကျိၤလီၤ. အတကိးခွါန့ၣ် ကျဲခိၣ်ကျဲကျဲ မ့ၢ်န့ၣ်မံၤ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 န့ၣ်, ယတမ့ၢ်သံကွၢ်ဘၣ်ဖုးနၤန့ၣ် သးထီၣ်ယၤတဂ့ၤအီၤ အၢၣ်လီၤယၤ, ကအၢၣ်လီၤနၤတဲဝဲဒၣ် မနုၤဒုးတၢ်ဂ့ၢ်တၢ်ကျိၤလီၤ. တမ့ၢ်ဘၣ်ခွါ, နဟဲက့ၤတုၤယဲလီၤဒၣ်မ့ၢ်န့ၣ်, ဟဲက့ၤတုၤလၢမဟါန့ၣ်, မဟါ, ဒၣ်မ့ၢ်နဟဲက့ၤအိၣ်ဖျိးဒီးလီၤလၢမွၤဟံၣ်လီၤ. တၢ်ပိာ်ခွါတၢ်တဲအီၤဒီး ဟဲက့ၤအိၣ်လၢမတၤတဂၤဟံၣ်မတၤတဂၤဃီလီၤ လၢကးတဲဝဲဒၣ်, အိၣ်ဒီးပတီၤပဒဲဒီး ပအိၣ်လၢပကစၢ်တီၤပကစၢ်ဒဲန့ၣ်, ဟါ, နအိၣ်လၢကစၢ်ဒဲ, အိၣ်လၢကစၢ်ဒဲ ဘၣ်လီၤ, နမဲာ်ချံကျိၣ်နၢ်ကျိၣ် တလီၤဆီဒီးပှၤထံၣ်တဲပြဲၢ်နၤအံၤဟါ, ဒီးဘၣ်လီၤနၤန့ၣ်, တမ့ၢ်ဘၣ် ဒီးနအိၣ်ဒီးမတၤတဂၤလီၤ. နတၢ်ကးသ့ယဲန့ၣ်ညါ တၢ်တဲအီၤခွါ, ဒီးသးအိၣ်ဒီးမတၤတဂၤဒီး သးဘၣ်အိၣ်ဒီးသးဖံဝဲန့ၣ် တၢ်သးအိၣ်ဒီးသးဖံခံဂၤဒီး သးဖံန့ၣ်ကွၢ်လုၢ်ဒိၣ်ထီၣ်သးလၢသးနီၢ်ဆံးခါန့ၣ်, သးက့ၤတုၤန့ၣ် ဒီးသးဖံန့ၣ်အိၣ်တဆူၣ်အိၣ်တချ့ဘၣ်, သးဟဲက့ၤတုၤသးဘၣ်အိၣ်ဒီးသးဖံ, သးတမ့ၢ်သးအိၣ်ဒီးသးဖံ သးမ့ၢ်သးလၢအိၣ်လၢမတၤတဂၤလီၤဟါ. အတကိးန့ၣ်ဂံၢ်ခိၣ်လံနၤ, ဂံၢ်ခိၣ်လီၤ, နဂံၢ်ခိၣ်ဘၣ်လဲၣ်နၤ, အသကိးကွၢ်ဃီမဲာ်ကဲခွါဧၢ, တမံၤမံၤတမံၤမံၤန့ၣ်, ယကတဲနၤသပှၢ်ကတၢၢ်လီၤ, တဲဒၣ်ခီဖျိနကဲန့ၢ်ယဒီသကိးဃိ ယအဲၣ်နၤဒ်သိးပုၢ်ဒ်သိးဝဲၢ်တဂၤလီၤ, ပှၤကညီလၢကသူၣ်ကိၢ်သးဂီၤဒၣ်ဒ်သိးအဲၣ်နၤဒ်သိးသးဒ်တအိၣ်နီတဂၤဘၣ်. ဖံမိၢ်ဟဲလံၤခွါတၢ်တဲအီၤဒီး မ့ၢ်တဲတတဲသုခွါနထုးဖးယံာ်ယဲန့ၣ်ဘၣ်လဲၣ်နၤ, တၢ်ကတဲပၠးနၤလိၤလိၤလီၤတဲဝဲဒၣ်, တမံၤမံၤတမံၤမံၤန့ၣ် တၢ်တဲအီၤခွါဧၢ, နဖံမိၢ်ဟဲန့ၣ်, အတမ့ၢ်လၢပှၤကူပှၤကညီလၢၤဘၣ်, ကဲဝဲဒၣ်ဖိလိၤ အိၣ်ဒီးအယိၤပျဲၤအဝံအနါနီၤ. ဟါ, ပှၤဝဲပိာ်ဟံးထီၣ်လံနီၤဝဲနီၤ, ဝဲပှၤလဲၤတဲဘၣ်လၢအဖံန့ၣ် တၢ်ဖံန့ၣ် အဝဲအဲၣ်ဝဲဒိၣ်ကတၢၢ်လီၤဒီးတၢ် အဝဲကွၢ်ဃီသကိးမဲာ်သၣ်န့ၣ် အါလီၤတိၢ်သံ, ထွံၣ်ဖိ, နဟးတ့ကြီကမီၤယဲနီၤ တၢ်တဲအီၤခွါဧၢ, ဘၣ်မနုၤသးဖံန့ၣ်, သးယူးယီၣ်ပာ်ကဲအီၤဒ်အမိၢ်ဒ်သိးပၢ်လီၤ နဘၣ်လဲၤတဲမုာ်သးဖံလၢအတၢ်ကဲဒၣ်ဖိလိၤ တၢ်ယိၤတၢ်ပျဲၤတၢ်ဝံတၢ်နါ နဘၣ်လဲၤတဲယဲန့ၣ်ဘၣ်လီၤဟါ. နအံၤ, ယကွၢ်လၢနကဲန့ၢ်ယသကိးတၢ်လီၤ. နမ့တမ့ၢ်နကဲန့ၢ်ယသကိးဘၣ်ဒီး, တဘျုးထံလီၤထီၣ်နၤဝဲ. ဝါ, တဘျီန့ၣ်သကိးန့ၣ် ဟံးဂုာ်မးခိၣ်န့ၣ် တၢ်တဲအီၤခွါဧၢ, သးတဲနၤတၢ်န့ၣ်ဒီး ခီဖျိလၢသးအဲၣ်နၤဒိၣ်မးဒီး သးသူၣ်ကိၢ်သးဂီၤတၢ်လၢနဂီၢ်မးဒီး သးတဲနၤလီၤ. နတဘၣ်လိၣ်တၢ်တဲအါတၢ်တဲစှၤနီတစဲးရ့ၣ်, တၢ်တဲလၢဂုၤအဂၤအိၣ်ဒီဒူၣ်နတတဲဘၣ်, နကတဲလၢသးဖံအဝံအနါထီၣ်, မဟါကီးဒီးသးဟဲက့ၤဒီး, သးပျဲအီၣ်ဘၣ်ဒီးမ့ၤဖိထံဖိ သးပျဲအီၣ်ကသံၣ်ကသီဒံးဒီး, နကလဲၤတဲယဲန့ၣ် ယကနၣ်အီၤကသ့ဧါဟါ, တမူတကိးန့ၣ် ပီၢ်သးမ့ၢ်တသ့တလိၣ်ပီဘၣ်နဟူဧါ. ဝဲသကိးဝဲဒုးမၤတၢ်, အတၢ်ဂ့ၤဂၤခိၣ်နၤ, ဂုၤခူလီၤဒီး အတၢ်ကတဲထီၣ်ကဒီးတၢ်နၤဧၢ. ဝါ, ဖံမိၢ်ဟဲအလံၤခွါန့ၣ် ပှ့ၤတၢ်ဟဲတဖိယီၢ်ဝဲသကိးနၤ, လၢကယီၢ်န့ၣ် အသကိးဒ်ဝဲစီၣ်ပီချုးလီၤနၤ, ယီၢ်ဝဲတဘၣ်နၤ, ခီန့ၣ်လီၤဖဲထံကျိပူၤန့ၣ်ဘျီ, နစီနီၤနစီ, မၤ, နမ့မ့ၢ်ဒ်ယသကိးဘၣ်ဒီး, ယၤနာ်က့နကွၢ်ဒီးဂ့ၤတဝဲ နယၤတလိၣ်ပီသးဘၣ်သ့ဝံၤလီၤ. တဘျီသကိးန့ၣ် မၤတသ့တဘၣ်နၤ သကိးန့ၣ်ဂ့ၤ, သကိးန့ၣ်ကဟဲက့ၤနၤ သကိးန့ၣ်ကွၢ်တၢ်လၢခံ တၢ်တဲအကိးခွါဧၢ, သးဝဲဒၣ်ဒ်သးပာ်တနၤဒ်သိးပုၢ်ဒ်သိးဝဲလီၤ. ပပီသးလၢပနီၢ်ဆံးခါလံၤလံၤလံၤ, ပခံဂၤန့ၣ် ပမ့ၢ်လဲၤန့ၣ် ပလဲၤဒ်သိး, ပမ့ၢ်က့ၤန့ၣ် ပက့ၤဒ်သိး, ပအီၣ်ဒီးပအီၣ် ပအီၣ်ဒ်သိးသိးလီၤ. အဃိန့ၣ်ဒီး တမံၤမံၤတမံၤမံၤန့ၣ် သးကတဲပလီၢ်ဘၣ်နၤ, သးတအဲၣ်ဒိးလၢတၢ်ကကဲထီၣ်သးနၤတၢ်နီတမံၤမံၤဘၣ်. အဃိန့ၣ်ဟီန့ၣ် နတၢ်ကီတၢ်ခဲမ့ၢ်လိၣ်ဘၣ်တၢ်မၤစၢၤတမံၤမံၤန့ၣ် လဲၤလၢသးအိၣ်န့ၣ် သးမၤစၢၤဒီးမ့ၢ်သ့န့ၣ် သးကမၤစၢၤကိးဆၢကိးတီၢ်ဒဲးလီၤ. တဲကတၢၢ်လၢသကိးန့ၣ် ထၢလၢတၢ်လၢထၢပူၤနၤ, ဖဲတၢ်ဘိၣ်ဖိတဘိၣ်ပူၤနၤဖိ, တၢ်တဘိၣ်န့ၣ်အပူၤန့ၣ် မနုၤဒုးအိၣ်လဲၣ်သ့ၣ်ညါဘၣ်. တဘျီဟဲဃီၤပြီပြီနၤ, အတကိးခွါဒၣ် နဟဲဃီၤဟဲဃီၤ ယကယီၤနမဲာ်သၣ်နီၤ. နမ့ၢ်သူၣ်ဒိၣ်သးဖျိးနာ်က့သ့ၣ်တဘၣ်နီတမံၤဘၣ်, သးတသးထီၣ်နီၤဘၣ်, တၢ်တဲအီၤသကိးခွါဧၢ, သးမုၢ်လၢ်တၢ်လၢနဖၢခိၣ်လီၤ. အံၤ, နမ့ၢ်တနာ်အီၣ်သးဘၣ်န့ၣ် နဖံန့ၣ်အကဲဒၣ်မတၤဒုတမံၤလဲၣ်န့ၣ်, အံၤဟံးန့ၢ်ကသံၣ်ကပၤတၢ်လၢ်တခါအံၤန့ၣ်, နက့ၤလၢဟံၣ်န့ၣ် နချီထီၣ်န့ၢ်အီၤဒ်အီၤထံချီန့ၣ်, တဘျီန့ၣ်နပျဲအီၤန့ၣ် မုၢ်မ့ၢ်ဟါန့ၣ်နသ့ၣ်ညါဘၣ်အဆၢလီၤ, တၢ်တဲအီၤ. တဘျီန့ၣ် အဝဲအသကိးန့ၣ် တဲပၠးကဒီးတၢ်ဂ့ၢ်တၢ်ကျိၤလၢပနီၢ်ဆံးခါန့ၣ် ပအိၣ်က့န့ၣ် ပအီၣ်က့န့ၣ် ပလဲၤသကိးက့ၤသကိးန့ၣ် မုာ်ဂ့ၤမးပျီဂ့ၤမး ပှဲၤဒီးတၢ်နံၤတၢ်အ့တၢ်သူၣ်ဖှံသးဖှံနၤ. တဲဝဲယဲန့ၣ်တဖၠၣ်ဖိန့ၣ် တၢ်တဲဒၣ်ဖံမိၢ်ဟဲလံၤခွါန့ၣ် ကနၣ်ထီၣ်ဘၣ်ဒီးပဒီသကိးခံဂၤလၢညါ ပပျၢ်သးခံဒီး ပတအ့ၣ်လိာ်သးနီတဘျီဘျီဒီး လၢခါခါတဘျီဒီး ဆိကမိၣ်တဘၣ်ဒိၣ်ဒိၣ်ယဲၢ်ဘၣ်နၤ. တၢ်မၤတၢ်လဲၤတဲဝဲဒၣ်လၢသးဖံဒီးကဲဒၣ်ပှၤနံၤပှၤနါဒီး ကစၢ်သးတမုာ်ဘၣ် သူၣ်ဒိၣ်သးဖျိးထီၣ်တၢ်နၤဧၢ. တဘျီသကိးခွါန့ၣ် တတဲအါတဲစှၤလၢၤဘၣ်. ခွါဧၢ ဒီးမ့ၢ်သးကက့ၤလီၤတၢ်တဲအီၤ, နကွၢ်သးမ့ၢ်တမုာ်ဘၣ်န့ၣ်. တဲကတၢၢ်ဒီးသကိးခွါန့ၣ်က့ၤ, တုၤလၢက့ၤဘျီန့ၣ် ကွၢ်ထွဲသကိးခွါခံန့ၣ် က့ၤ က့ၤက့ၤအတၢ်ခံတဒၢနၤ. ခံတဒၢလီၤဒီး ပှၤ ဖံမိၢ်ဟဲန့ၣ်အလံၤခွါန့ၣ် ဟဲက့ၤလံ ဟဲက့ၤဝံၤဒီးလၢကုတဒု, ဟဲကုတဒုန့ၣ်အကိာ်ပူၤန့ၣ် ဒီးဆွဲၣ်တဒီဒီးဒ့ၣ်ဖိညၣ်ဖိဒီး ပှၤလၢအမူန့ၣ်အိၣ်ဒံးနၤ တၢ်တဲဝဲ. တဘျီန့ၣ်ဟဲက့ၤလံ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤဟဲက့ၤတအုးဒီးဖဲဟံၣ်ခီၣ်ထံးလီၤ က့ၤတြဲၤဝဲလၢဟံၣ်လီၢ်ခံတပၤန့ၣ်, အတၢ်အိၣ်န့ၣ်ကတံၤဖဲန့ၣ်တဖျၢၣ်နၤ. အိၣ်ဒီးကတံၤဖဲန့ၣ်တဖျၢၣ်န့ၣ် တဘျီန့ၣ် ပုၢ်နုာ်ဝဲဆွဲၣ်ဖိတဒီဖိဒ့ၣ်ဖိညၣ်ဖိနၤဧၢ, ဒွးခဲမုၢ်ဆ့ၣ်ဒီး ကထၢဖီအီၣ်က့ၤဝဲအဖံဒ့ၣ်ဖိညၣ်ဖိဝဲနၤ, တၢ်တနၤညါကဖီအီၣ်ဆိယီၤနီတဘိတၢ်တဟါလီၤ. ဝါ တဘျီန့ၣ်န့ၣ် က့ၤထီၣ်တုၤန့ၣ် တၢ်တဲတုၤလၢအီလုၢ်ထံလုၢ်နိလီၤန့ၣ် အဝဲခွဲလီၤဟံၣ်ခွဲလီၤပျီ ထိးကၠီက့ၤဝဲဒၣ် ဝဲလီၤဖံ, နနီၢ်အီၣ်ကသံၣ်ကပၤဝံၤလံဧါ. အီၣ်ဝဲလဲၣ် တၢ်လံၤဧၢ, ဖံကထၢတကဲဘၣ်ဒီး ဖံအိၣ်ခိးနၤဒီဒီန့ၣ်က့လီၤဖံတဲ ဖံတဲတၢ်အံၤန့ၣ် သူၣ်က့သးပှၢ်ထီၣ်လံ, ဂဲၤထၢၣ်တကဲဘၣ်ဖံတဲ, ဒီးတၢ်ကိးတၢ်ကဲအီၣ် ဒီးခီကုကမဲာ်တက့ၢ် ခီမဲာ်တက့ၢ် ဖံတဲ. ဘၣ်နီတမံၤဖံတဲဝဲဒၣ် သးမ့ၢ်ဟဲက့ၤတုၤလံ တၢ်ကိၢ်တၢ်ဂီၤတအိၣ်လၢၤဘၣ်. ပှၤ တဘျီန့ၣ် တၢ်တဲဝဲဒၣ်ပျဲအီၣ်ပျဲအီဝဲဖံန့ၣ်ဘျီန့ၣ် အဝဲဖီအီၣ်တဲာ်အီၣ်ဝံၤလီၤဒီး အဖံန့ၣ်ပျဲအီၣ်မ့ၤပျဲအီၣ်ထံဝံၤလီၤဒီး တၢ်တဲဝဲဒၣ် အဖံန့ၣ် တချုးလၢ အဝဲအဖံမံဒံးဘၣ်န့ၣ် တၢ်တဲဝဲဒၣ်ပျဲအီၣ်ဝဲကသံၣ်ကပၤဝံၤဒီး အဖံတီၢ်လီၤဒီးအဝဲမံ အဝဲမံတဘျီဒုန့ၣ် တၢ်တဲဝဲဒၣ် မ့မ့ၢ်လၢအကစၢ်ဒုန့ၣ် အိၣ်လၢဟံၣ်မဲာ်ညါနၤ, အိၣ်လၢဟံၣ်မဲာ်ညါန့ၣ် အဝဲဆိကမိၣ်ဒီးယၤဟီ အပှၤနၤ, သးတကိးခွါတဲလၢသးဖံမံၤမံၤဒီးက့ၤအနၤ, တဘျီန့ၣ် အဝဲဟံးန့ၢ်ဝဲသကိးတၢ်လၢ်န့ၣ် အဝဲသးပ့ၤနီၣ်လီၤ အဝဲက့ၤချီထီၣ်ဝဲဃဲ, က့ၤချီန့ၣ် ကဘၣ်ဖဲန့ၣ် မုၢ်ဟါလီၤဖဲန့ၣ် 6 နၣ်ရံၣ်နၤဧၢ, 6 နၣ်ရံၣ်ဘျီဒီး အၢဖံ ယအဲၣ်အီလီၤက့ၤကသံၣ်တခါဒံးဧါ ဖံတဲဝဲဒၣ်, တမံၤမံၤတမံၤမံၤဒီး အ့ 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 တဲဝဲ, တဘျီန့ၣ် အဝဲပျဲအီၣ်လီၤဝဲဖံကသံၣ်န့ၣ် အဖံန့ၣ်ယုၢ်လီၤဝဲကြီဖဲလဲၣ်ကလၢာ် ကလၢာ်ကလၢာ်နၤ, အဖံအီၣ်ဒီးတၢ်တဘၣ်တၢ်နီတမံၤမးနၤဧၢ, တဘျီကွၢ်လီၤဝဲဃဲးဃဲး ဆိကမိၣ်သး သးတကိးခွါလံအီၣ်သးလံသၢနၤ, သးပျၢ်မးသးဖံမး သးဖံဒုးတဘၣ်မးတၢ်နီတမံၤမံၤမးဒၣ်အံၤ, သးဖံန့ၣ်တဘၣ်တၢ်နီတမံၤဒီး တဘျီန့ၣ်အဝဲက့ၤ က့ၤက့ၤက့ၤလီၤဒီး ပျဲအီၣ်ဝဲဖံဝံၤလီၤဒီး အဝဲက့ၤမံဖဲတိာ်ခိၣ်န့ၣ်, မၤဒီးယၣ်ထါဖိန့ၣ်တဘ့ၣ်နၤ ဖဲန့ၣ်လါကပီၤလီၤခွ့ကၠီလီၤနၤ, ပှၤဒီးတၢ်ဘှံးတၢ်တီၤတီၤလီၤဒီးမံညီကလီၤနၤ မံဒီးမံ မံဒီးမံ မံဒီးတၢ်န့ၣ်ပှၤ မတၤဒုးသီၣ် မတၤဒုးသဲတ့ၢ်အတဘၣ်ဘၣ်, တၢ်ကၠိဖိနၢ်ဟူလၢတၢ်လီၢ်ခံန့ၣ် ဖဲကတံၤတဖျၢၣ်နၢပူၤန့ၣ်, ညၣ်န့ၣ်ညၣ်အိၣ်ဧါ မ့ၢ်ညၣ်မနုၤသီၣ်ညၣ်ပျူၤပျၢ် ပျူၤပျၢ် ပျူၤပျၢ်နၤဧၢ, နၢ်ကုန့ၣ်လဲၤကဒၢ ကဒၢကဒၢနၤ, ပှၤနၤ ကနၣ်ဝဲတၢ်ကဒၢကဒၢ တပာ်သူၣ်ပာ်သးဆိကမိၣ်ဆိကမးနီတမံၤယဘၣ် တၢ်မ့ၢ်ထွံၣ်ဖိထီဖိဟဲအီၣ်ဒီးတၢ်မံၤမံၤဟါ, တဘျီဘျီဒီးအဝဲမံသပ့ၤဘၣ်သးနၤ, မံဒီးမံ မံဒီးမံ မံမံမံပၢၢ်တုၤလၢမုၢ်ဝါထီနၤ, ပၢၢ်တုၤလၢမုၢ်ဝါထီလၢပှၢ်ဖးပျဲၢ်စံးဒီးဖဲကီၢ်လီၤဒ်န့ၣ် ခွဲပျီဟံၣ်ခွဲပျီလီၤဝဲ ဟံၣ်ခီၣ်ထံးဒဲခီၣ်ထံးဝံၤလီၤဒီး လဲၤကွၢ်လၢအံၤလီၢ်ခံတပၤန့ၣ်နၤ ဖဲမနၤကီးတၢ်သီၣ်ဘျုးဘျုးဖျါဖျါန့ၣ် တဘျီဝဲလဲၤထံၣ်ဒီးဝဲဖုမၤစၢၤဝဲဒီး ထွံၣ်ဖဲလဲၣ်တဒုဒုလဲၣ်နၤ ဟဲအီၣ်ဒီးယထိၣ်ညညၣ်ဟဲဖျီနၤဧါ, ညၣ်သ့ၣ်တဖၣ်န့ၣ် တၢ်တဲဝဲဒၣ်, အိၣ်ဖဲတၢ်ချၢန့ၣ်တဘိ တဘိတဘိနၤ မ့မ့ၢ်သးနၢပှၢ်ဖံးညၣ်အပှ့ၤကဖုန့ၣ် အီၣ်လၢာ်ကၠီ, အိၣ်ဒီးခိၣ်သၣ်ဃံတဖျၢၣ်ဒီးမဲာ်ဖဲန့ၣ်တကုာ်လီၤနၤ, ဒီးတၢ်သ့ၣ်တရၢတဘၣ်မတၤဒုလဲၣ်နၤ, ဘျီပာ်သူၣ်ပာ်သး ဘျီဒုးမၤဂ့ၤပုၢ်န့ၣ် မဲာ်ပိာ်ပူၤမူမူနီၢ်နီၢ်လီၤဒီး ဝဲဟဲက့ၤထီၣ်လံ, ဟဲက့ၤထီၣ်န့ၣ် တၢ်တီၢ်ဖံဧၢ, အံၤဒ်ဖီအီၣ်တ့ၤအီၣ်တၢ်ဝံၤလံ, အဝဲကဘၣ်လဲၤပျဲအီၣ်ဖံမ့ၤဖိထံဖိဒံး, တဘျီကဘၣ်ပျၢ်မဲာ်ပျၢ်နါ တဘျီန့ၣ် အဝဲလဲၤကွၢ်ဝဲဒၣ်အဖံနၤ, ပှၤဝဲထိးဝဲလိၤစုအခီၣ်ကပျၢ်န့ၣ်မးန့ၣ် ထွဲလၢအဖံခါဂဲၤထံးဖဲန့ၣ် တၢ်တဲဝဲဒၣ်, အတၢ်စဲဒီးတၢ်သွံၣ်ဖဲန့ၣ်အိၣ်ယံၤနၤဧၢ, ဘျီဒီးဝဲကွၢ် သးဖံဒီးတၢ်ခိၣ်ဂီၤဂီၤန့ၣ် တၢ်သွံၣ်တမ့ၢ်ဝဲလဲၣ်နၤ, ဝဲဆိကမိၣ်နၤတၢ်ဘၣ်ဒီးတဘျုးထံဒီးဟါ, မ့ၢ်တဲလၢတဘျုးထံဒီးသးဖံဒီးတအီတဘျုးသဲးသးဘၣ်ဖးယံာ်လံဒီး ဖံဖးယံာ်လံဒီး, ယတၢ်ဟးတဘျုးထံမ့ၢ်ဧါ, တဘျီန့ၣ်တၢ်တဲဝဲဒၣ် အဖံန့ၣ်တနီၣ်သးဒံးဘၣ်, တဘျီန့ၣ် အဝဲလဲၤဒွးထီၣ်ဝဲဖံခါဂဲၤထံးန့ၣ်ဃဲ, တဘျီနၢကွၢ်တၢ်နၤ, နၢကွၢ်နၤတၢ်နၢဆံနၢဆံနၤဧၢ, အတၢ်န့ၣ်ညၣ်အကၠိန့ၣ် တၢ်ညၣ်န့ၣ်ကနၢဆံဒၣ်သ့ၣ်သိန့ၣ်, တဘျီကွၢ်အပှၤ, လီၤတံၢ်လၢသ့နၤဒၣ်အံၤဘၣ်ဒီး, ပှၤတဘျီမၤတဘၣ်လီၤဒီး, ဘျီန့ၣ်အဝဲပကတဲမး, အဝဲတဆိကမိၣ်ဆိကမးတၢ်နီတမံၤဘၣ်နၤ, တဘျီန့ၣ်အဝဲပမံဒီးတမကိးကတၢၢ်ဝဲဖံလၢၤဘၣ်နၤဧၢ, တဘျီန့ၣ်အဝဲစံၣ်လီၤလၢကီၢ်လီၤဒ်လဲၤစံၣ်ဝဲလၢသကိးဟံၣ်နၤ, လဲၤစံၣ်မၤတူၢ်, တူၢ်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 တုၤဖဲသကိးဟံၣ်လီၤ ကိးဝဲခွါ, ဝဲခွါဧၢ, ဟဲ, လီၤ, ဟဲပၢၢ်ထီၣ်လံမၤဒၣ်အံၤ, နတဲလၢယၤမုာ်ဒံးဧါ, အါ, လိၣ်ကးက့ၣ်ကးကိၣ်ရ့ထွဲ တဲမုာ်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 တယၤတဘၣ်ဘၣ်နၤ, ဒီး, လီၤတကိးတဲအီၤဘၣ်လီၤ, ဘၣ်မ့ၢ်မံၤအီၤဒၣ်န့ၣ် နသ့ၣ်ညါစၢလံဧါ, ဝဲသ့ၣ်ညါအစၢန့ၣ်ဒုး တဲလီၤတံၢ်တသ့ဘၣ်နၤ, နတဲလၢသးဖံန့ၣ် ကဲဒၣ်ဖိလိာ်မ့ၢ် နလဲၤသ့ၣ်ညါလၢကျဲဒ်လီၤဟါ, သးကသံကွၢ်လီၤတံၢ်နၤနီတစဲးဝဲ သံကွၢ်လီၤတံၢ်ဒုး ပှၤတမံၤမံၤတမံၤမံၤတဲဘၣ်နၤလၢကတဲညါလၢကပူၤလၢကပၤ ကတဲညါဒီးကဆိးကတ့ၤခဲလၢာ်လီၤနီၤ, တဲတခီတဝဲဒၣ်, အိၣ်ဒီးဖဲဒူပူၤတဝီပူၤဒုး တမ့ၢ်ထဲသးတဂၤဘၣ်, ပှၤဒူဖိတဝီဖိန့ၣ်သ့ၣ်ညါဝဲကိးဝဲဒၣ်န့ၣ် နဖံန့ၣ်အကဲဒၣ်အိၣ်ဒီးအယိာ်အပျဲၢ်, အကဲဝဲဒၣ်ဖိလိာ်လီၤ. အဃိန့ၣ် ပှၤဒူဖိတဝီဖိမၤတၢ်တသ့တဘၣ်တၢ်နီတမံၤဒီး ပှၤအိၣ်ကစီၤလၢတၢ်ပျံၤတၢ်ဖုး, ပှၤလဲၤလၢဃုာ်လဲၤလၢသ့ၣ်န့ၣ် မုၢ်ဝါထီၣ်တုၤမး မုၢ်ဟဲထီၣ်မး ပှၤလဲၤဝဲဒၣ်, ပှၤဟဲက့ၤဒီးန့ၣ် ပှၤဟဲက့ၤတချုးလၢမုၢ်လီၤနုာ်ဝဲန့ၣ် ပှၤဟဲက့ၤ, မုၢ်နၤတၢ်က့ၤပှၤတဟးဘၣ်, အဃိန့ၣ် ပှၤသ့ၣ်ညါကိးဂၤဒဲးလီၤ. နကွၢ်မး, ဖဲနဟဲက့ၤလီၤတနံၤန့ၣ် နတဲတၢ်လၢပှၤညီ ပှၤတဲလီၤနၤတဂၤဂၤယဲဧါ, တၢ်တဲအီၤ, အဝဲကနၣ်ဃီဝဲ, မ့ၢ်လီၤယဲနၤ, ပှၤ, မ့ၢ်ဘၣ်မၤဒီးယလဲၣ်နၤဒၣ်ဧါ, ကွၢ်, ဒီးမၤဘၣ် ဒီးမံၤမ့ၢ်ဒီးနက့ၤမံလၢနဟံၣ်နဃီ မ့ၢ်တမုာ်န့ၣ် အိၣ်တ့ၢ်လၢပှၤဖဲသု တၢ်တဲအီၤခွါ အိၣ်တ့ၢ်ဒုးအိၣ်တ့ၢ်တသ့ဘၣ်နၤ, တၢ်မၤသးထံၣ်ဒုးသးထံၣ်မး တၢ်သွံၣ်တၢ်သွံၣ်တကဲးန့ၣ်မး တၢ်မၤသးတသ့ၣ်ညါလီၤတံၢ်ဘၣ်လၢသးဖံန့ၣ် အဝံအနါသပှၢ်ကတၢၢ်ဧါ, တမံၤမံၤတမံၤမံၤ ခိးခိးကွၢ်ဒီးခဲမနၤတကဲးဝဲ, တၢ်မၤတထံၣ်လၢအတၢ်မၤသးနီတမံၤယဲဘၣ်. အတကိးခွါတဲအီၤမၤဂ့ၤတမံၤ မၤဂ့ၤဘၣ်သ့ၣ်န့ၣ် တၢ်တဲအီၤခွါ, သးသူၣ်ကိၢ်သးဂီၤတၢ်လၢနဂီၢ်, အိၣ်ဒီးပလီၢ်ပဒီက့ၤ သးတအဲၣ်ဒိးလၢတၢ်အၢတၢ်သီကဲထီၣ်သးလၢနၤဘၣ် တၢ်တဲအီၤ, တဲကတၢၢ်လီၤဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤဒီးဖဲအတီၤဒဲးလီၤန့ၣ် တၢ်တဲဒၣ်ပှၢ်က့ၤကိးအၢဖံ, လီၤဘဲလံဧါဖံ, တလီၤဘဲဒံးဘၣ်ဖံက့ၤ, တလီၤဘဲဒီး တထံၣ်အီၣ်တၢ်နီတမံၤဝဲလဲၣ်နၤ, တၢ်မၤအိၣ်လိာ်သးဘျီတဲအါတဲစှၤဘၣ်, မ်ကစၢ်ဖီဝဲမ့ၤဖိထံဖိဘျီန့ၣ် ဆ့ၣ်နီၤဖဲတိာ်ခိၣ်န့ၣ်, ဆ့ၣ်နီၤဆိကမိၣ်တၢ်ယါဟီ, ယၤယၤ ပှၢ်မုၢ်ထူမုၢ်ဃ့ မ့ၢ်တဲလၢဖုန့ၣ် အဝဲမၤတၢ်တဒီနံၤဘျီန့ၣ် မုၢ်ဘၣ်လီၤကဒီးတဟါနၤ, မုၢ်ဘၣ်လီၤကဒီးတဟါလီၤ ပျဲအဝဲဖံကသံၣ်ကသီဝံၤန့ၣ် အဖံန့ၣ်မံဝဲလၢလီၢ်လၢကျဲန့ၣ်, မ့ၢ်အီၤန့ၣ်မံဝဲလၢတိာ်ခိၣ်နၤ, ဒီးအယၣ်ထါဖိန့ၣ် ဘူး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 န့ၣ် ကလံၤဟဲပၠးကသု ကသုကသုတၢ်ချ့န့ၣ် အိၣ်ကွၢ်ဝဲ သ့ၣ်ပူၤကြုးသးလၢဝဲအိၣ်ဘၢဒီးခိၣ်ဃ့, ဒီးဖဲန့ၣ်လါကပီၤလီၤခွံကၠီကျါနၤ တဘျီဒီး အဝဲဆိကမိၣ်ဆိကမိၣ်န့ၣ် အဝဲမံကမၣ်ဘၣ်သးနၤ, အဝဲမံဒီးမံ, မံမံဒီးန့ၣ် ပှဲၤနၣ်ရံၣ်ပှဲၤနၣ်ဖီလၢတသ့ၣ်ညါဘၣ်, တကၠိဖိန့ၣ် နၢ်ကုန့ၣ် ဟိးထီၣ်လၢခိနၤ, ဒီးတၢ်သီၣ်ဖဲဟံၣ်ပူၤန့ၣ် တၢ်သီၣ်ညါ ပြီပြး, ပြဲး, ပြီပြး ဒ်သိးဒီးပှၤဟးသီၣ်န့ၣ်, လၢတၢ်မံလီၤဒၢယဲန့ၣ် အဝဲတပာ်သူၣ်ပာ်သးတၢ်နီတမံၤယဲမးနီၤ, ပှၤနၤ, တပာ်သူၣ်ပာ်သးလၢအဝဲမံန့ၣ်, မံ, မံန့ၣ်ဒၣ်န့ၣ် ပှဲၤနၣ်ရံၣ်ပှဲၤနၣ်ဖီသ့ၣ် ကတ့တၢ်ဒီးဖဲန့ၣ် တၢ်တဲ, ကဘၣ်တၢ်တနၣ်ရံၣ်ဘျဲၣ်နၤ, တနၣ်ရံၣ်ဘျဲၣ်လီၤဒီး နၢ်ဟူဝဲလၢပှၤဟဲက့ၤထီၣ်လၢအဟံၣ်လီၢ်ခံဒီး, တဘျီဝဲနီၢ်သးမုၢ်မုၢ်နီၢ်နီၢ်လံနၤ တၢ်တပဲာ်, အဝဲကနၣ်ထံဝဲဃ့ဃ့ဒ်သိးပှၤဟးသီၣ်န့ၣ် အဝဲဆိကမိၣ်သး, ဟံၣ်ပူၤဒီးပှၤကညီတအိၣ်နီတဂၤဒီး, အိၣ်ဖဲသးဖံတဂၤလီၤဒုး သးဖံအဟးတသ့နၤ, တၢ်အံၤ, ပှၤတဲလၢသးဖံဖိလိၤန့ၣ်မ့ၢ်ဘၣ်ကမ့ၢ်ဧါနၤဒၣ်ယၤ တဘျီန့ၣ် တၢ်တဲဝဲဒၣ် အဝဲထုးလီၤဝဲယဲၢ်န့ၣ် ကယီကယီဒီးလါကပီၤလီၤယဲၢ်န့ၣ် တၢ်အဟံၣ်န့ၣ်ဘၣ်တတီၤတီၤသ့ၣ် အဒူၣ်တအိၣ်ဘၣ်န့ၣ် ကွၢ်ကၠိဖျါက့လီၤနၤ, အဝဲထုးလီၤယဲၢ်ကဖီလီၤထံဝဲတၢ်သူသူသူန့ၣ် ဘၣ်ဝဲလၢအဖံန့ၣ် အဖံန့ၣ်လီၤဃာ်ဒ်သိးအဝဲသ့ၣ်ညါလၢ အလံၤခွါန့ၣ် ကွၢ်ခူသူၣ်ခူလံၤတကၠိယဲၢ်ဘၣ်ဒီး တၢ်ပှၤဝံပှၤနါမိၢ်ဘၣ်ဒီး အတၢ်သ့တၢ်ဘၣ်အိၣ်ဒီးတမံၤယဲၢ်နၤ, တဘျီန့ၣ် ထံၣ်ဝဲလၢအဖံန့ၣ် အတၢ်ဂဲၤကြၢးန့ၣ် အတၢ်သးဝံၣ်လံ ဝဲ အဝဲထံၣ်န့ၣ်ဒီး သူၣ်တအိၣ်လၢလိၤ သးတအိၣ်လၢလိၤလၢၤဘၣ်, အဖံန့ၣ် တၢ်မဲာ်သၣ်ညါဝါပၢလီၤန့ၣ် ပှ့ၢ်တလီၤပျံၤလီၤဖုး ခိၣ်သၣ်ဃံဆူၣ်ဖုရၢမတၤဒုဖုရၢသၢ ဝဲ အဖံန့ၣ်ဂဲၤကြၢးလံ, အဝဲဟဲဘူးထီၣ် ဘူးထီၣ်ဂဲၤကရံၣ်ဝဲန့ၣ် စုကၢ်ခီၣ်ကၢ်ဂ့ၤမးနၤဧၢ, ထိၣ်ဝဲလိၤလၢ တိာ်ခိၣ်လိၤလၢအလံၤခွါတပၤန့ၣ်, အိၣ်နမ့ၢ်လံၤခွါန့ၣ် အိၣ်လၢသးပူၤဒီးဖံဧၢ, ဟဲတဂ့ၤ, ဖံဧၢ ဟဲတဂ့ၤ, နမ့ၢ်ဟဲဒ်ယဲစံးလီၤဒ် ဟဲတဂ့ၤ, သူၣ်တလိၤလိၤသးတလိၤလိၤဘၣ်, လၢသးပူၤဒီးပှၢ်ထူဖးသးမဲာ်တၢ်လဲၤလိၤနၤဧၢ, ပှၢ်ဝဲက့ၤအိၣ်ဘၣ်ဒီးက့ၤခိၣ်ကယီကယီနၤ, တဘျီန့ၣ် အဖံန့ၣ်ဟဲဘူးထီၣ်, ဘူးဒီးဖံန့ၣ်ဂဲၤကြၢးလံ, တဲတဲတဲလၢလၢ တၢ်လံၤ, တၢ်လံၤဧၢ, တၢ်လံၤ, ဖံဘၣ်သးအီၣ်တၢ်သွံၣ်, လၢလၢ, ဝါ တဘျီန့ၣ် အဝဲအုၣ်ဒီးမဲာ်သၣ်ခွါ လၢအုၣ်ဒီးမဲာ်သၣ်ခွါန့ၣ် အဖံန့ၣ်တၢ်ကွၢ်လီၤမဲာ်သၣ်န့ၣ် ပှံၢ်အိၣ်ညါဟ့ယိၣ်ဒီး အဝဲဖုမးကၢ်ပၢဖံ, ကပာ်သူဝဲပျၢ်ဝဲန့ၣ် ပှၢ်ဖံန့ၣ်တဖီန့ၢ်ဆူၣ်တမၤန့ၢ်ဆူၣ်တၢ်နီတမံၤယဲမးနၤဧၢ, ဝါလၢအိၣ်ဒီးခိၣ်ဝဲန့ၣ် ဖံအိၣ်ဝဲဒၣ်အုၣ်ဒီးခိၣ်ဝံၤန့ၣ် ထံၣ်ဝဲဖံန့ၣ် ဖးပျဲညီညါထၢဒီးစံၣ်လီၤနၤ, ဝါစံၣ်န့ၣ် အဖံန့ၣ် သးဝံၣ်တၢ်လီၢ်က့ၤန့ၣ် တၢ်လံၤ စံးသဒၣ်ဖံတဂ့ၤဒီး ဖံဒ့ဘၣ်သးအီၣ်စၢ်ပၠးလၢနပှ့ၤတမီၤ နဖံတဲဘၣ်ဒီးကဝံၣ်ဃာ်ဃ့ ဖံဒုဖံတအီၣ်အါအါဘၣ်, ဖံကစၢ်ပၠးနီတမီၤဒီးခံမီၤလီၤ ဖံတဲ ဟဲက့ၤ ပှၢ်လံၤကွၢ်စံၣ်လီၤတကန့ၣ် ကွၢ်ကၠိဝဲဟံၣ်လီၢ်ခံန့ၣ် ကွၢ်ကၠိဒီးလီၢ်ခံန့ၣ် အဖံန့ၣ်ဟဲစံၣ်လီၤလၢဃီလၢဒီး ဖံဒုတစံၣ်လိၤဘၣ်, တၢ်မ့ၢ်စံၣ်လိၤန့ၣ် ဘၣ်သ့ၣ်သ့ၣ်ကချုးဘၣ်ပှၤ, တၢ်ဟးန့ၢ်အီၤကဘှီကဘှီလီၤဒီး တၢ်ဂဲၤဂီၤတကၠိၣ်ယဲနၤဒၣ်န့ၣ်, ကွၢ်လီၤန့ၣ် အဖံန့ၣ်ဟဲလီၤလၢဃီလီၤန့ၣ် ဂ့ၤကရ့ၣ်န့ၣ် ဝဲတၢ်လံၤ စံးသဒၣ်ဖံတဂ့ၤဒီး ဖံတဲ ဝါ တၢ်တဲအီၤဖံဧၢ အံၤဒုးနကျဲအိၣ်နလဲၤ ဒွဲမၤဘိးသးတဂ့ၤ ဒွဲဒၣ်အံၤနကျဲအိၣ်နလဲၤ ယကျဲအိၣ်ယလဲၤလီၤ. ဒီးတၢ်လံၤတဂၤဖဲလဲၣ်, ဖံဒီးတမ့ၢ်အီၣ်အီၣ်အါအါဒီး ဖံကစၢ်ပၠးနီတမီၤဒီးခံမီၤလီၤတၢ်တဲ ဖံတဲ ဟဲလူၤလံ, တၢ်ဟဲလူၤအီၤဘူးထီၣ် ဘူးထီၣ်ဘူးနီၤ ပှၢ်ဖးပျဲၢ်စံၣ်ဒီးစံၣ် စံၣ်ဒီးစံၣ်န့ၣ် ပှၢ်လၢတၢ်ပျံၤတၢ်ဖုးန့ၣ် ပှၢ်ဒီးမုၢ်နၤတၢ်ခံးလၢဖးဖီမုၢ်တကွၢ်မုၢ်န့ၣ် လါကပီၤကျါဒီး တဂ့ၤလၢလါကပီၤနၤ တၢ်န့ၣ်လါမ့ၢ်တကပီၤဒံးဘၣ်ဒီး ပှၢ်စံၣ်ဃာ်ဃ့နၤဒၣ်န့ၣ် တထံၣ်ပူၤနၢကျဲဘၣ်. လၢကပီၤယဲန့ၣ် အဝဲထံၣ်ကျဲဒီးကိညါကဲး တၢ်မၤဒ်မုၢ်နၤတၢ်က့ၤဒီးတထံၣ်လၢၤဘၣ် ကညီဃ့ထီၣ်ဟးလီၤယံၤဘၣ် လဲၤကံၣ်ဒီးလဲၤကံၣ် လဲၤကံၣ်လဲၤကံၣ်န့ၣ် လၢလီၢ်ခံန့ၣ် ဖံကိးပသူလံ ဟ့ တၢ်လံၤ ဟ့ တၢ်လံၤဧၢ အိၣ်ခိး အိၣ်ခိး စံၣ်တဒၣ်ဖံတဂ့ၤ ဝါ စံၣ်တဒၣ်တဂ့ၤန့ၣ်မၤဘၣ် ဘျီန့ၣ် အဝဲစံၣ်ဒီးစံၣ် စံၣ်စံၣ်လဲၤတအုးတၢ်ဖဲတကိးန့ၣ်ခီၣ်ထံးန့ၣ် ကိးညါဝ့ၢ်ခွါ ဝ့ၢ်ကမီၣ်ဧၢ အုၣ်ထီၣ်ချ့ အုၣ်ထီၣ်ချ့ တကျိးညါကြီကြီကြီ ကြီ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 နၤ ဝါ အတကိးန့ၣ် တၢ်တဆံးဆၢဘၣ် တၢ်အိၣ်မၤဝ့ၢ်ယုၢ် ဝ့ၢ်ခွါ အုၣ်ထီၣ်ချ့သု အုၣ်ထီၣ်ချ့ ဝ့ၢ်ယုၢ် လၢလီၢ်ခံန့ၣ် ဖံကလံၤသီၣ် ဝါ လၢန့ၣ်ဖံလဲၤဘူးထီၣ်ဘူးထီၣ်ခိၣ်က့ၤခံက့ၤန့ၣ် တကၠိဖိန့ၣ် ဖးပျဲယီညါသကိးခွါန့ၣ် ကြၢးန့ၣ် ကြီ လၢယီၢ်ကြၢးန့ၣ် ကြၢးအုၣ်ဒီးသးန့ၣ် ထံၣ်ဝဲသကိးခွါန့ၣ် အတၢ်သံဝဲဖဲဆ့ၣ်နီၤန့ၣ် သွံၣ်လီၤလူမတၤလီၤလူ ပှ့ၤလီၤမၢ် ပှ့ၤကဖုလီၤမၢ်န့ၣ် တကၠိဖိန့ၣ် ဖံန့ၣ်ကလံၤသီၣ်လၢ တလီၢ်ခံန့ၣ် နသကိးခွါန့ၣ် ဖံအီၣ်ဝံၤလံ ဖံတဲ ခီဖျိလၢတၢ်ခိၣ်န့ၣ်သ့သံ တၢၢ်ဒၣ်လၢသးလံၤခွါ သးအီၣ်အသွံၣ်အသွ့ သးအီၣ်ဒီးပှ့ၤကဖုန့ၣ် အါ ပှၤတအီၣ်တဝံၣ်နီတစဲးဘၣ်. အဃိန့ၣ် ဖံဒုးကအီၣ်စါပၠးလၢညါထံၣ်ဧါ ဖံတဲ ဖံကအီၣ်စါပၠးတမီဒီးခံမီလီၤ ဖံတအီၣ်အါအါဘၣ်. ဝါ ကစၢ်မၤတၢ် ဘၣ်တကအိၣ်တဟံၣ်ပူၤဒီး ပှၤကညီတအိၣ်နီတဂၤ အၢ အိၣ်တဘူး ဝဲနၤဒီး ဖံဒုးဟဲဘူးထီၣ်လံ တဘျီန့ၣ် ဖါပျဲၢ်မၤတၢ်ဘၣ်နၤ ဖါပျဲၢ်စံၣ်လီၤလၢဃီလိၤန့ၣ် ကဲက့ၤဒီး လၢစံၣ်လီၤတုၤဘ့ၣ်ဃီတ့ၢ်ခိၣ်န့ၣ် အဖံန့ၣ်ပာ်အၢထီၣ်ဖဲမဲာ်ညါန့ၣ်မျး ကွၢ်သးမဲာ်လံ ဘျီဒီးကွၢ်ဖံန့ၣ် တၢ်တဲအီၤဖံဧၢ နမၤသံထီၣ်ပှၤကူပှၤကညီဒီး တၢ်ဒ်သးမူသးတကိး တၢ်အံၤသးဒုးမၤသံဝဲသးတဂ့ၤသု နကဲန့ၣ်သးလံၤ သးကဲန့ၣ်နလံၤခွါလီၤ ဖံဧၢ တဲဝဲမၤသံသးတဂ့ၤ. ဖံတမၤသံနၤဘၣ် တၢ်လံၤ, ဖံကအီၣ်စါပၠးနပှ့ၤကဖုနီတကုာ်ခံကုာ်တစဲးတမှဲလီၤဝဲဒၣ်. ဝါ မ့ၢ်လံၤခွါဒုးမၤတဘၣ်လၢၤဘၣ်, တၢ်မုၢ်လၢ်လၢာ်လံ, ဘၣ်ဒီးမ့ၢ်သံဒုးကသံထီၣ်ဝဲ, တဘျီန့ၣ်အဝဲဘံလီၤမ့ၢ်သးန့ၣ် စံၣ်ဒုးစံၣ်တပူၤလၢၤဘၣ်, တၢ်ဘူးဘူးထီၣ်တ့ၢ်ယဲၢ်, တဘျီန့ၣ်အဖံန့ၣ် သးဝဲဒၣ် မၤသးဝံၣ်ထၣ်သးဝံၣ်ဒ်သိးလၢညါနီၢ်ဆံးခါ အဝဲသးဝံၣ်မံဝဲဒၣ်ဖံယဲၢ်န့ၣ်ဒီး တၢ်န့ၣ်, ဘၣ်တကၠိဖိန့ၣ် အဖံကဟဲဃီၤတၢ်, ဝါ ဆိကမိၣ်တၢ်မုၢ်လၢ်လၢာ်လံ, လၢတၢ်တတိၢ်သူၣ်ပာ်သးဖိန့ၣ် တၢ်တဲဝဲဒၣ်ပှၤကလုၢ်ပၢၢ်ရၤနၤ, ဟဲ ဖိလၢမုၢ်ပှၢ်, ပတုာ်ပှဲၤန့ၣ်ဘၣ်လံ ဝါ, တဘျီဝဲဖိမၤစၢၤပူၤနၤ ဖိလၢမုၢ်ပှၢ်တဘိန့ၣ်, တဘျီတဘျီန့ၣ် ဝဲကွၢ်ဃီၤထံၣ်လၢပှၤဟဲစံၣ်တဂၤန့ၣ်နၤ, ပှၤဟဲစံၣ်တဂၤန့ၣ် အလီၢ်ခံန့ၣ် အိၣ်ဒီးတဝီသးပှၢ်တဂၤခံဂၤ, တဘျီမ့မ့ၢ်လၢလံၤခွါန့ၣ် ကၠီဒီးမဲာ်သၣ်န့ၣ် ထံၣ်လၢဖုသးပှၢ်တဂၤန့ၣ် ခိၣ်သးဃ့ဆူၣ်ဖးထီ, ဝါဟၢရၤ ဘိၣ်ထီၣ်ဝဲပှၢ်ခံန့ၣ်တဘိနၤ, တၢ်ယိၤမုၢ်ပှၢ်န့ၣ် ပဝဲဒၣ်ဖိလၢမုၢ်ပှၢ်န့ၣ်ကီး ဟဲ တၢ်သးပှၢ်သ့ၣ်, ထွံၣ်ဖိ, တၢ်ဂ့ၢ်တၢ်ကျိၤသ့ၣ်တဖၣ်တဘၣ်ဆဲးဃာ်လၢနၤဘၣ်, မၤတ့တၢ်ယၤတဂ့ၤ, နကျဲအိၣ်နလဲၤ, နမ့ၢ်လဲၤန့ၣ် ယတအီၣ်နၤနီတစဲး ယမၤသံနၤဘၣ်, တၢ်ကွၢ်ကီး ဖိလၢမုၢ်ပှၢ်, နဆိကမိၣ်ယၤယကဲမတၤလၢၤဟါ, ယကဲသရၣ်ဖးဒိၣ်တၢ်အူတၢ်ပီဒီတဂၤညါညီနီၤ, ပှၤကိးပၠးလီၤမံၤသၣ်နၤ, ကိးပၠးမံၤသၣ်န့ၣ်, ပှၤဖိလၢမုၢ်ပှၢ်ဖံမိၢ်ဟဲန့ၣ် အဝဲဖိမၤစၢၤဘိနၤ, နၢ်ဟူဝဲသရၣ်တဂၤမံၤန့ၣ် ဘၣ်ဒီးသရၣ်တဂၤန့ၣ် ပှၤဖးန့ၢ်ညါနၤ, နမံၤကဒိၣ်သးကဒိၣ် နတၢ်အူတၢ်ပီကဂ့ၤဖဲလဲၣ်ကဂ့ၤ, ယကမၤဆိလၢနၤဒ် ဝါ, တကတၢၢ်န့ၣ် ဟဲစံၣ်တဖိန့ၣ်, လၢကဟဲစံၣ်တဖိဝဲဒၣ်သရၣ်န့ၣ် သရၣ်န့ၣ်စီညါဝူ, ဝါတဖိတဘၣ်နၤ, မ့ၢ်စုမ့ၢ်ဖးထီ ခီၣ်မ့ၢ်ဖးထီ, မ့ၢ်အလံၤခွါဒံးပှ့ၤ, ဆၢဒီးကွၢ်ဒီးပှၤတန့ၢ်စုတနီၤခီတနီၤ သူတအိၣ်လိၤလိၤ သးတအိၣ်လိၤလိၤလၢၤဘၣ်, တဘျီန့ၣ်သရၣ်ထုးဒီးဂ့ၤဖးသူဘိ, ရိးတၢ်အူတၢ်ပီနံၤနူနံၤနူလၢတၢ်ကဟဲတဖိခွါန့ၣ် ဖးပျဲၢ်ဖျ့ညါ ဆွံဆွံဆွံ, လၢဘၣ်န့ၣ် ပှၤကိးပသူ ရ့နၤပြီ ရ့အပူၤန့ၣ် သရၣ်န့ၣ်ဖျ့တဖျ့ တီတတီဖျ့တဖျ့န့ၣ် ပှၤဖးပျဲၢ်ကိးပသူဒီးဂဲၤပျုၢ်ဂဲၤဆါန့ၣ် ပှၤထူတဲတဲတၢ်ကလါနၤ, ပှၤတဘျီန့ၣ်သရၣ်န့ၣ်ကွၢ်ထီၣ်ဝဲဒၣ် အလံၤခွါမဲာ်သၣ်န့ၣ် ကဲတၢ်တဲအီၤဖုလံ, ကွၢ်ယိၤကွၢ်ထီယဲန့ၣ်ရ့ဖံဒဲး ဖုဒဲး, အအံၤဒုးနၢနဖံတဂၤအံၤဒုး, ပှၤထူတံၢ်ဒါတၢ်ဒုးပာ်တမံၤမံၤတမံၤမံၤန့ၣ်အံၤ, ဟံးန့ၢ်လုၢ်တၢ်အူတၢ်ပီအံၤ, ထုးထီၣ်ဖဲတၢ်ပူၤန့ၣ်ကွံာ်ဃီပူၤ တၢ်ဖီၣ်ဝဲကဲ ကဲ ဘံထီၣ်နဖံစုနဖံခီၣ်န့ၣ်, အီ ဒ်အံၤဘံဘူဧါတၢ်ဖု, ဘံတဘူၣ်ဒီးယလဲၤနၤယၤ, တၢ်အံၤပကမၤသံက့ၤလီၤတၢ်တဲအီၤ, အၢ ဒီးတၢ်တဲအီၤဖု, နကမၤသံလီၤကလဲၣ် တၢ်သးဖံဒီး, တၢ်လံ, တတဲပိာ်တဲအါရ့ တၢ်ဝဲတမ့ၢ်နဖံလၢၤဘၣ်, နဖံန့ၣ်အသံန့ၢ်ဖးယံာ်လံ, လၢအသံခါန့ၣ် အိၣ်တဂၤခါန့ၣ် ပှၤတလဲၤထံၣ်ထွဲပိာ်ထွဲဝဲခံဘၣ်, အဃိန့ၣ် ဖိလိာ်တၢ်ဝံတၢ်နါဟဲလီၤဒၢးအီၤလီၤ. ပှၤတဂၤအံၤ နထံၣ်လၢအဃ့ထီၣ်ဟးလီၤအတၢ်တဲပိာ်တၢ်တဲဒၣ်လဲာ်နၤသ့ၣ်တဖၣ်န့ၣ်, တမ့ၢ်နဖံဘၣ်, လၢဖိလိာ်အကၠိကမီၤဃိလီၤ နထံၣ်န့ၣ်, ကဲဘံထီၣ်စုဃီန့ၣ်, ဝဲမၤတဘၣ်နၤ, အလံၤခွါလဲၤဃီၤဖီဖီဖံခွါ အလံၤခွါန့ၣ် ဘံထီၣ်ဝဲစုဒံး, ဘံထီၣ်စုန့ၣ် ပှၤကွၢ်လီၤဝဲဖံန့ၣ် ဖံန့ၣ်ပှၤဆဲးလီၤသးကညီၤသးန့ၣ်, တၢ်လံ ဖံတဲဒီး ဖံဒုးကွၢ်လုၢ်ဒိၣ်နၤနီၢ်ဆံးခါဒီး မၤဝဲဖံယဲန့ၣ်တဂ့ၤမး, မ့ၢ်ဖံအစုဆါခီၣ်ဆါတၢ်လံ, မ့ၢ်နမၤဖံနသးတိၢ်ညါကဲအီၤ တၢ်လံ. အဝဲထုးကလုၢ်နၤ တၢ်လၢနကိးနၤလံၤခွါန့ၣ် တၢ်အဲၣ်ဘၣ်အီၤဖံယဲ, နၢ်ဟူလၢတၢ်ထုးကလုၢ်ညါလၢတၢ်လဲၤခီဖျိတအိၣ်ဘၣ်လီၤဒီး ပှၤ အသူၣ်လီၤသးလီၤဘျီန့ၣ် အဝဲကနၣ်ဒီးဖံကလုၢ်န့ၣ် သးကညီၤဝဲဖံန့ၣ် အဝဲဆိကမိၣ်ဒီးအလုၢ်တခိၣ်န့ၣ်လီၤတဲာ်ညါပူၤ လၢလီၤတဲာ်ပူၤန့ၣ် တကၠီဖိန့ၣ် ဖံဂဲၤပျၢၤန့ၣ် ဂဲၤထၢၣ်ညါရီၤဒီး ဂဲၤထၢၣ်ရီၤန့ၣ် တၢ်တဲပှၤဘၣ်ထံးဝဲဖိ အဝဲလံၤခွါန့ၣ် ခါက့ၤဖီလီၤက့ၤတဲာ်က့ၤထၢၣ်, ဝါ တၢ်ခိၣ်သွံၣ်လီၤညါရီၤမးယလီၤနၤဧၢ, ဝါ တဘျီသရၣ်န့ၣ် ကဟဲဖျ့ဒီးနီၢ်ဖျ့နၤဧၢ, လၢကဟဲဖျ့န့ၣ် ဖးပျဲၢ်စံၣ် စံၣ်ဒီးကွၢ်ဝဲသရၣ်န့ၣ်, တိၢ်နီၣ်ဃာ်ဒီးတဲဝဲ လၢခံလၢလာ်တၢ်ခွဲးတၢ်ယာ်မ့ၢ်အိၣ်မး ယကဟဲက့ၤမၤကၣ်ကဒါနၤဒ်ထွံၣ်ပျုၢ်, တဘျီန့ၣ်အဝဲက့ၤလံ အဝဲက့ၤန့ၣ်လီၤ မၢ်မ့ၢ်တပှၤကျါတၢ်ခဲကျါန့ၣ် ပှၤ တဘျီတဝီသးပှၢ်တဖျီတၢ်, နပျၢ်လိာ်ယဲန့ၣ်လၢ ပျၢ်လိာ်ဒ်တမ့ၢ်ဘၣ်တၢ်တဲအီၤ တၢ်စံၣ်ဖျိးဒ်တဲ, ဘၣ်ဆၣ်သနာ်က့ဒ်တမံၤမံၤတမံၤမံၤ ကီကီကွၢ်ခဲမုၢ်ဆ့ၣ်ဒံး, ပှၤကလဲၤစိလၢတီၤဒဲဒံး, ပလဲၤဖုလံၤန့ၣ်နၤမၤဘၣ်မံၤမံၤဧါ, ပှၤဘၣ်ဒုးဘၣ်နီတမံၤဘၣ်ဖုဧၢ တဲဒၣ်ပှ့ၤ မ့ၢ်လီၤပျံၤလီၤဖုး သးဖံတဂၤအံၤ, နဖံတမ့ၢ်လၢၤဘၣ်အံၤတဲနၤ နဖံတမ့ၢ်လၢၤဘၣ်, ကဲဒၣ်ဖိလိာ်တၢ်ဝံတၢ်နါတၢ်န့ၣ်, ဝဲထၢ ပှၤဘၣ်တဝီသးပှၢ်န့ၣ်က့ၤ ကွဲးလၢဟံၣ်န့ၣ် တချုးက့ၤကွဲးလၢဟံၣ်လၢတဲဝဲ တဝီသးပှၢ်ဧၢ, သးတကွၢ်ကွၢ်တၢ်သံလံ တဲဒၣ်တဲပၠးတၢ်ဂ့ၢ်တၢ်ကျိၤန့ၣ် တမံၤမံၤတမံၤမံၤနီၤ တဝီသးပှၢ်တဲအီၤ ကကဲမုၢ်နၤတၢ်ခဲန့ၣ် ပကကိးတုၤလၢမုၢ်ဝါထီၣ်မး, ပှၤမ့ၢ်တဲဖုန့ၣ် က့ၤပၠးတဝီသးပှၢ်ခံလီၤ အိၣ်ပတုၤလၢမုၢ်ဝါထီၣ်လီၤ တဝီသးပှၢ်န့ၣ် ဒိၣ်ထီၣ်ကျိးလံ ဒိၣ်ထီၣ်ကျိးန့ၣ် တၢ်တဲဝဲဒၣ်ပှၤမၤဂ့ၤမၤဝါက့ၤဝဲသကိးန့ၣ်, လၢဝဲတနီၤန့ၣ် ပၠးထီၣ်ဝဲသရၣ်ဖးဒိၣ်ခံဒီး လဲၤဝဲလၢဝဲဒၣ်ဖံမိၢ်ဟဲဒဲန့ၣ်နၤ အဝဲလဲၤ လဲၤတုၤဝဲဖံမိၢ်ဒဲဟံၣ်ခီၣ်ထံးန့ၣ် ပှၤလဲၤထီၣ်ဖံဘူးန့ၣ် ကျိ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  ပှၤဝဲတထံၣ်ဖံတဂၤန့ၣ်လၢၤဒီး မ့ၢ်အလဲၤဘျဲၣ်လဲၤဘျီဝဲတယာ်က့ၤတဘၣ်လၢၤနၤ, တဝီသးဝဲဒၣ် ပကတဲမၤသရၣ်န့ၣ် ဒွးလီၤကၢ်ထီၣ်ဃဲးဃဲးအပှၤ တၢ်မုၢ်ပှၢ်တဘိတၢၤဖးယံာ်လံမး, ဒီးတဝီသးပှၢ်တဲတၢ်တဲသ့ဒ်တၢၤဖးယံာ်ယံာ်ဒ်လၢခံဒ်ကဟဲက့ၤဒၣ်ဒၣ်ဒၣ်ဧါ, မ့ၢ်ဟဲက့ၤဒ်ထွံၣ်သံဝဲသ့ အတၢ်တဟဲက့ၤလၢၤဘၣ် တဲဝဲ, တဘၣ်တၢ်နီတမံၤဘၣ်, တချုးလၢသးက့ၤဘၣ်န့ၣ် သးကပရ့းနၢ်န့ၣ်သုဒူတဝီ တၢ်တဲအီၤ, တဲကတၢၢ်လီၤန့ၣ် အဝဲဟဲက့ၤန့ၣ် ဟဲက့ၤဟဲက့ၤတုၤလီၤဒီးဖဲဒူပူၤတဝီပူၤန့ၣ် သရၣ်န့ၣ် ပှၢ်မၤတၢ်တၢ်ဖိတၢ်လံၤကတီၤပှဲၤမနုၤပှဲၤဒီး ထံအူထံပီပရ့းနၢ်ဝဲမၤဂ့ၤမၤဝါက့ၤဝဲဒူတဝီ, နီၢ်စံၣ်ဒီးက့ၤတၢ်တဂ့ၤတဝါသ့ၣ်တဖၣ်န့ၣ်, မ့မ့ၢ်လၢတၢ်မူယိၤမူပှၢ် ပတဲဖိလိာ်မူပှၢ်တဘိန့ၣ် တၢ်တဝဲယလဲၤပျဲလဲၤဖျီတယာ်တဘၣ်နၤ, တဘျီသရၣ်န့ၣ်မၤန့ၢ်ပှၤတၢ်ဖံးတၢ်မၤဝံၤလီၤ သရၣ်န့ၣ်က့ၤဝဲလၢကစၢ်ဟံၣ်ကစၢ်ဃီနၤ, တဘျီစးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်တဲဝဲဒၣ်, ပှၤတထံၣ်လၢဖံမိၢ်ဟဲန့ၣ်တဟဲက့ၤလၢၤဘၣ်, မ့ၢ်လဲၤပျဲဘျီဒီးပှၤတသ့ၣ်ညါလၢၤဘၣ်, အဃိန့ၣ် ပှၤဒူဖိတဝၢ်ဖိန့ၣ်အိၣ်ဝဲပှဲၤဒီးတၢ်မုာ်တၢ်ခုၣ်န့ၣ်လီၤနီၤ. အဃိန့ၣ်ဒီးတၢ်တဲဖိတဖျၢၣ်ဒုးကတၢၢ်ဝဲဒၣ်ဖဲလီၤနီၤ ဒီပုၢ်ဒီဝဲၢ်သ့ၣ်, အဃိန့ၣ်ဒီးအကတၢၢ်ဒုးဘၣ်ဒီးကညးတစဲးဖိနၤနီၤ, အဃိန့ၣ်ဒီးပှၤကနၣ်မုာ်တမုာ်ဒုးတယာ်တဘၣ်ဘၣ်, အိၣ်နၢ်ကၠိကနၣ်နၢ်ကၠိဝံၤလီၤ ဒီပုၢ်ဒီဝဲၢ်သ့ၣ်, တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.